နီၤ, လၢဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. တနံၤညါဒုး ယကဟဲတဲန့ၢ်ဝဲဒၣ်သုတၢ်လီၤပျံၤအသီတယုၢ်နီၤ. လီၤလၢယလီၤမၢ်ပံၤဒီးနီၤ, ခီဖျိလၢတချုးဒၣ်ယံၢ်ဘၣ်နီၤ, ခီဖျိလၢဘၣ်မၤဝဲဒၣ် school homework ဘၣ်ဒီး မ့ၢ်ချုးဒုးဟဲတဲန့ၢ်သုတၢ်တဲပူတနံၤတဖျၢၣ်လဲၣ်မ့ၢ်ယါဒုး. ဘၣ်ဆၣ်နာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပှၤလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်သ့ၣ်တဖၣ်န့ၣ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါဘၣ်လၢ subscribe တဂ့ၤနီၤ. ဘၣ်ဒီးသုမ့ၢ်ဆီၣ်လီၤဝဲဒၣ်ဒၢလွဲဖိဖဲ subscribe ကပၤ သုမ့ၢ်ဆီၣ်လီၤလၢအီၤမး, ဒ်သိးယမ့ၢ် post လီၤဝဲဒၣ် တၢ်လၢပျၢၤတယုၢ်ဂ့ၤတယုၢ်ဂ့ၤန့ၣ်မး, အဟဲဖျါဝဲဒၣ်လၢသု YouTube ပူၤဒီးသုဃုဘၣ်အီၤညီလီၤမး, သုတဘၣ်ဃုဘၣ်အီၤကီကီခဲခဲဘၣ်နီၤ. ဒီးပတတဲအါတဲစှၤလၢၤဘၣ်နီၤ, ပမ့ၢ်တဲအါဒုးထီအါလီၤနီၤ. အဃိဒုးပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်အပူၤန့ၣ်နီၤ, အဝဲဒၣ် လီၤအဲၣ်လီၤကွံနီၤ, ပှၤဒူဖိသဝီဖိ ပှၤဟံၣ်ခိၣ်သ့ၣ်တဖၣ်န့ၣ် အိၣ်မးအဖျၢၣ် 10 ထဲန့ၣ်လီၤမး, တဒိၣ်ဘၣ် 10 ယံၢ်ဘၣ်နီၤ, ဖဲအကြၢးယဲန့ၣ်မး. ဘၣ်ဒီး လၢသဝီပူၤန့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးပှၤဒီမါဝၤခံဂၤနီၤ. ပှၤဒီမါဝၤခံဂၤန့ၣ်ဒုး အမံၤအိၣ်နီၤ, ဘၣ်ဆၣ်နာ်က့တၢ်လၢပျၢၤတယုၢ်အံၤ လဲၤဟံးန့ၢ်ဝဲဒၣ်လၢ India တၢ်တဲအဃိဒုး, အကိးဝဲဒၣ်လၢ India မံၤအဃိန့ၣ် ယကိးတဘၣ်ဘၣ်နီၤ, အဃိဒုးယတတဲမၤဝဲဒၣ်အမံၤဘၣ်နီၤ. ဒီးပှၤဒီမါဝၤအိၣ်စ့ၢ်ကီးဝဲဒၣ်ခံဂၤနီၤ, ပှၤတဲဖဲန့ၣ်. ဘၣ်ဒီးပှၤဒီမါဝၤခံဂၤန့ၣ်နီၤ, အဝဲဒၣ်လုၢ်အီၣ်ဝဲဒၣ်အသးသမူလၢဒ်သိးပှၤဆါအီၣ်ဝဲဒၣ်သ့ၣ်မုၢ်ဒ့ယါန့ၣ်မး. ဘၣ်ဒီး ဘၣ်တနံၤန့ၣ်နီၤ, အဝဲဒၣ် အဝၤန့ၣ်မး, အဝၤတဲအီၤ, မုၢ်ပှၢ်ဧၢနီၤ, ခဲမုၢ်ဆ့ၣ်ဂီၤဒီး သးကဘၣ်လဲၤကျီသ့ၣ်မုၢ်ဒ့ကဒီးဒၣ်သၢနီၤ, သ့ၣ်မုၢ်ဒ့ကၠီလံဒီး ပမ့ၢ်တဆါအီၣ်သ့ၣ်မုၢ်ဒ့ဒီး ပကပှ့ၤအီၣ်ဝဲဒၣ် ဟုဘ့ၣ်ဟုသးဒီးတန့ၢ်ဘၣ်နီၤ. ဘၣ်ဒီးအမါတဲအီၤ, ဒီးဖုပှၢ်ဒီး နမ့ၢ်လဲၤကျီသ့ၣ်မုၢ်ဒ့ဒီးလဲၤယါနီၤ. တၢ်ဝဲဒၣ်အံၤသးကအိၣ်တ့ၢ်လၢဟံၣ်နီၤ, သးလဲၤတကဲဘၣ်, သးကအိၣ်တ့ၢ်ဖီအီၣ်စနၤတၢ်သ့ၣ်တဖၣ်လီၤနီၤ. ဘၣ်ဒီး မုၢ်ဟါလီၤဝါမံသကိးဝဲဒီမါဝၤခံဂၤန့ၣ်နီၤ, မုၢ်ဆ့ၣ်ထီၣ်တဂီၤဘၣ်ဒီး အမါန့ၣ်ကဆၢထၢၣ်ဖီဒုးအီၣ်ဝဲဒၣ်အဝၤတၢ်အီၣ်တၢ်အီသ့ၣ်တဖၣ်မး. ဆၢထၢၣ်ဖီဒုးအီၣ်ဝဲဒၣ်အဝၤတၢ်အီၣ်တၢ်အီဘၣ်ဒီး အဝၤအီၣ်မ့ၤအီထံဝံၤဝါဝၤလဲၣ်, ကၠီထီၣ်ဒီးဃဲးတဘ့ၣ်. ဘၣ်ဒီးမုၢ်ပှၢ်သးလဲၤပာ်လီၤနီၤ. ဒီးအမါတဲအီၤ, နမ့ၢ်လဲၤလဲၤသၢ. ဘၣ်ဒီးပတဲ ပှၤကျီသ့ၣ်မုၢ်ဂၤန့ၣ် အဝဲလဲၤ လဲၤလဲၤလဲၤနီၤ, လဲၤလဲၤမးလဲၤလဲၤမးလဲၤဘၣ်ဒီး လဲၤဝဲဒၣ်တုၤလၢပှၢ်မုၢ်သီထိးပူၤမး. လဲၤဝဲဒၣ်တုၤဖဲန့ၣ်ဘၣ်ဒီး အဝဲကျီဝဲဒၣ်သ့ၣ်မုၢ်ဒ့န့ၣ်နီၤ, ကျီဝဲဒၣ်သ့ၣ်မုၢ်ဒ့သီၣ်မးကျီ ကျီ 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 ကျီ, ကျီမးသ့ၣ်မုၢ်ဒ့ဖဲန့ၣ် ဘၣ်ဒီးပာ်ဖှိၣ်ထီၣ်ဝဲဒၣ်တဖုတဖုဒ်သိးလၢကဟဲက့ၤယီၤဘၣ်ဝဲကညီအဂီၢ်မး. ဘၣ်ဒီးဖဲန့ၣ်အဆၢကတီၢ်န့ၣ်နီၤ, မ့ၢ်ထွံၣ်မံၤတဒုန့ၣ် မ့ၢ်အိၣ်စ့ၢ်ကီးဝဲဖဲလဲၣ်သ့ၣ်ညါဘၣ် ဟဲဖျိးထီၣ်မးလၢ တံၤယၤန့ၣ် အကပၤကြီနီၤ, ဟဲဖျိးထီၣ်မးဟဲဃီၤမးကယီကယီဒီးကညီၤဒ်သိးထွံၣ်မံၤဘၣ်သးအီၣ်ဒၣ်ခါထံလီၤယါန့ၣ်မး. အမဲာ်ချံဒုး ဂီၤကၠီလၢထွံၣ်မံၤတဒုန့ၣ်ဒုး ပမ့ၢ်တဲတၢ်ကတိၤလၢာ်ဒုး အတကဲဝဲဒၣ်ထွံၣ်မံၤမုၢ်ဆ့ၣ်မုၢ်ဂီၤဘၣ်နီၤ, မ့ၢ်ဒၣ်ထွံၣ်မံၤလၢအဝံအနါအံၤန့ၣ်မး. ဘၣ်ဒီး ဟဲဃီၤမးကယီကယီကယီ တုၤလၢပှၤကျီသ့ၣ်မုၢ်ဂၤန့ၣ် အဝဲထံၣ်ဝဲဒၣ်ထွံၣ်မံၤဝဲ ဝဲဖုၣ်ဘၣ်မးသး, တဘျီညါဒုး သးဝဲဒုး သးတအိၣ်မူဘၣ်လၢၤဘၣ်နီၤ, သးတထံၣ်ဘၣ်လၢၤသးမါယံၣ်ဘၣ်, အံၤဒုး သးကဘၣ်စံၣ်လီၤ, သးကဘၣ်စံၣ်ပူၤဖျဲးသးသးသမူလီၤ. ဘၣ်ဒီးအဝဲစံၣ်န့ၣ် စံၣ်စံၣ်စံၣ်ဝဲကိးဝဲဒၣ် ပှၤညီမးကဲ မၤစၢၤယ့ၣ် မၤစၢၤယ့ၣ်နီၤ, ထွံၣ်မံၤလူၤသး ထွံၣ်မံၤလူၤသး, မၤစၢၤယ့ၣ် မၤစၢၤယ့ၣ်. ဘၣ်ဒီးနထံၣ်ဧါ အဝဲလဲၤကျီသ့ၣ်မုၢ်န့ၣ် လဲၤတဂၤလီၤ. အဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် နထံၣ်ဧါ သဝီအိၣ်ယီၣ်, သဝီန့ၣ်အိၣ်ဝဲဒၣ် ယံာ်ဒီး အဝဲလဲၤကျီဝဲဒၣ်သ့ၣ်မုၢ်ဒ့အလီၢ်ဝဲ အဝဲကိးနာ်က့တၢ်မၤစၢၤဖဲလဲၣ်ကိးကိးသ့ၣ်, ပှၤသဝီဖိတနၢ်ဟူဘၣ်နီၤ. ဘၣ်ဖဲန့ၣ်ဘၣ်ဒီး အဝဲစံၣ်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 ဘၣ်ဒီး အခီၣ်ဘၣ်တိၢ်မး ပတဲဖဲန့ၣ်, အခီၣ်ဘၣ်တိၢ်ဘၣ်ဒီး ပှၤကျီသ့ၣ်မုၢ်ဖိတဂၤန့ၣ် အဝဲလီၤဃံၤမးပြီ, လီၤဃံၤမးပြီဘၣ်ဒီး ထွံၣ်မံၤတဒုန့ၣ်လူၤအီၤချုး, ထွံၣ်မံၤတဒုန့ၣ်လူၤအီၤချုးဘၣ်ဒီး အဝဲတဲ တဘျီသးသံလံ, ထွံၣ်မံၤလူၤသးချုးဘၣ်ဒီး, ဘၣ်ဒီးထွံၣ်မံၤတဒုန့ၣ် အံၣ်ဝဲဒၣ်အခီၣ်န့ၣ်, အံၣ်ဝဲဒၣ်အခီၣ် တထံၣ်ခံထံၣ်သၢထံၣ်, ဘၣ်ဒီးထွံၣ်မံၤတဒုန့ၣ် စံၣ်က့ၤဝဲဒၣ်လၢဘၣ်ခီန့ၣ်, ဘၣ်ဒီးအီၤန့ၣ် အဝဲဆိကမိၣ်ကီယဲၢ်နီၤ, ထွံၣ်မံၤတဒု သးဆိကမိၣ်သးသံလံဒီးတၢ်အီၣ်သး, အီၣ်မးသးခီၣ်တထံၣ်ခံထံၣ်ဝဲဒၣ်စံၣ်ဆူၣ်ဘၣ်န့ၣ်, ဘၣ်ဒီး အဝဲဒၣ်န့ၣ် ဟဲက့ၤဝဲဒၣ်ကယီကယီကယီလၢအဟံၣ်န့ၣ်, ဟဲက့ၤကယီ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 ဘၣ်ဒီး ပတဲဖဲန့ၣ် အဝဲက့ၤတုၤယီဝဲလၢအဟံၣ်ယဲၢ်လီၤနီၤ. က့ၤတုၤလၢအဟံၣ်ဘၣ် အမါထံၣ်ထီၣ်ဒီး အမါတဲအီၤ, ဝ့ၢ်, ဒီးတၢ်ဖုပှၢ်ကၢ်မ့ၢ်သး နလဲၤကျီဝဲဒၣ်သ့ၣ်မုၢ်တမ့ၢ်ဧါ, တၢ်တထံၣ်မး နဟဲက့ၤယီၤသ့ၣ်မုၢ်နီတကဒိၣ်မး. ပှၤပှၤ တၢ်မုၢ်ပှၢ်ဧၢ, တၢ်မုၢ်ပှၢ်, သးဝဲဒၣ်အံၤသးကသံလီၤ မ့ၢ်နသ့ၣ်ညါဘၣ်. ခဲဒုး သးကလၤပီၢ်ဂ့ၤလီၤ, ထွံၣ်မံၤတဒုန့ၣ်မ့ၢ်အိၣ်ကံၣ်ဖဲလဲၣ်သ့ၣ်ညါ, ထွံၣ်မံၤတဒုန့ၣ်ဒုး သးဆိကမိၣ်ဒုး တမ့ၢ်ဝဲဒၣ်ထွံၣ်မံၤမုၢ်ဆ့ၣ်မုၢ်ဂီၤဘၣ်နီၤ, အတၢ်မဲာ်ချံဂီၤကၠီလၢအံၤ သးပျံၤတၢ်ယါနီၤ, သးဆိကမိၣ်ဒုး သးသံလီၤနီၤ, သးသမူဟးထီၣ်လီၤ. ဂ့ၤကီး သးသးသမူတဟးထီၣ်ဒံးဘၣ်, သးဟဲက့ၤကီးတူၢ်ကျဲတူၢ်ကျဲ တုၤကီးလၢသဝီပူၤယဲၢ်နီၤ. ဘၣ်ဒီးအမါတဲအီၤ ဖဲလဲၣ်သးကကွၢ်စီဝါသးကမၤဘျါနၤ. ဘၣ်ဒီးအဝဲတဲအမါ တလိၣ်ဘၣ် တၢ်ကဲအံၤတမ့ၢ်တၢ်နီတမံၤဘၣ်. အဆါတၢ်တစဲးတစဲးလီၤမးန့ၣ်. ဘၣ်ဒီးအမါတဲအီၤ ကန့ၣ်ဒီးကန့ၣ်သု, ခဲအံၤသးဖီပာ်နၤမ့ၤထံဝံၤလံ ဟဲက့ၤအီၣ်သကိးမ့ၤသုနီၤ. မုၢ်ဟါယံာ်လံ လဲၤအီၣ်လုၢ်ထံအီၣ်လုၢ်နိ ဟဲက့ၤအီၣ်သကိးမ့ၤန့ၣ်. ဘၣ်ဒီးအဝၤန့ၣ် လဲၤအီၣ်လုၢ်က့ၤဝဲဒၣ်ထံန့ၣ် လဲၤအီၣ်လုၢ်ထံဝံၤ ဘၣ်ဒီးဟဲက့ၤဝဲ ဟဲက့ၤအီၣ်သကိးမ့ၤဒီးမၤဝၤခံဂၤန့ၣ်. အီၣ်မ့ၤဝံၤဒီး မုၢ်နၤခီဘီမံနီၤ, မံမံမံဝံၤထဲန့ၣ်ဘၣ်တီတီဖိနီၤ. အဝၤတဂၤဒီး မံဝံၤဒီး ကသါတဒ်သိးအညီနုၢ်အသိးဒီး ကသါသီၣ်ဒ်သိးထွံၣ်ကသါန့ၣ် ကညီၤမးဂုၤနီၤ. ယကဲလိတဘၣ်ဘၣ်နီၤ. အဃိဒီးဝံသးစူၤဘၣ်ယၤယံၣ်သု. အဃိဒီး အဝဲဒၣ် အကသါန့ၣ်နီၤ တလီၤဂာ်ပှၤကူပှၤကညီဒ်သိး အကသါညီနုၢ်အသိး အကသါသီၣ်ဒ်သိးဒၣ်ထွံၣ်မံၤန့ၣ်. ဘၣ်ဒီးအမါတဲအီၤ တၢ်ပုၢ်ပှၢ်ဒီးမံဒီးမံကသါအီၤမ့ၢ်မူမ့ၢ်နီၢ် နမံကသါသီၣ်မး တလီၤဂာ်ဒ်သိးလၢညါလဲၣ်, သးမံန့ၢ်ဘၣ်နမံကသါယဲန့ၣ်. ဘၣ်ဒီးအိၣ်ကဒီး အိၣ်ကဒီး အိၣ်အိၣ်အိၣ်တုၤလၢမုၢ်နၤခီဖးဖီမုၢ် 12 နၣ်ရံၣ်န့ၣ်, အဝၤတဂၤဒီးကဲထီၣ်အခိၣ်သၣ်ဃံတကုာ်န့ၣ် ကဲထီၣ်က့ၤဝဲဒၣ်လၢထွံၣ်မံၤန့ၣ်. ထွံၣ်မံၤတဒု အမဲာ်ချံဂီၤကၠီၣ်လီၤနီၤ, မ့မ့ၢ်အမိၢ်ပှၢ်တကုာ်အီၤဒီးကဲမးလၢပှၤကညီလီၤ. အ့ ဘၣ်ဒီးအမါန့ၣ်နီၤ ကွၢ်ဒၣ်အဝၤတဂၤဒီး ကိးဘျီကိးဘျီဒီး မုၢ်နၤခီမံဒီး တကသါသီၣ်မးယဲ တဘျီညါဒီးမ့ၢ်တၢ်လီၤတိၢ်လီၤဆီဒၣ်လဲာ်နီၤ. ဘၣ်ဒီးအမါတဂၤန့ၣ် ကွၢ်ဃီ ပှ့ၤဒီး သးဝၤတဂၤဒီး တမ့ၢ်ဒီးသးဝၤလၢၤမး, အခိၣ်သၣ်ဃံတကုာ်ကဲမးလၢ ထွံၣ်မံၤဝံနါသးပှၢ်ခိၣ်ဖုရူနၢ်ဖုရူတဒုန့ၣ်. ဘၣ်ဒီးအမါန့ၣ်နီၤ ပျံၤတၢ်ယါနီၤ, ပျံၤတၢ်ပျံၤတၢ်ဝံၤ စံၣ်က့ၤဝဲဒၣ်လၢအဒၢး, စံၣ်ထီၣ်ဝဲဒၣ်လၢအဟံၣ်အချၢန့ၣ်မး, စံၣ်ထီၣ်လၢအဟံၣ်အချၢဝံၤ လီၤဃာ်ဝဲဒၣ်ကြဲးနီၤ, လီၤဃာ်ဝဲဒၣ်ကြဲးဝံၤဒီး အဝဲဒၣ် အဝၤန့ၣ်မး, အဝၤန့ၣ်ကွၢ်ဃီ အဝၤဟဲဃီၤကယီကယီ ကွၢ်ဃီလၢပဲတြီဒ်သိး ဟံၣ်အိၣ်ဒီးပဲတြီဖိတစဲးယါသုနီၤ, ဒ်သိးဝ့ၢ်ဒိတစဲးဖိဘၣ်ဒီး အဝဲဒၣ် တဲတၢ်မုၢ်ပှၢ်, တမ့ၢ်အတကိးဝဲလၢတၢ်မုၢ်ပှၢ် တီၤမးမးတဘၣ်လၢၤဘၣ်နီၤ, တဲဝဲ ဟဲအိးထီၣ်န့ၢ်သးကြဲးနီၤ, နမ့ၢ်တအိးထီၣ်သးကြဲးဒီး သးကအီၣ်ကွံာ်ဝဲဒၣ် ပှၤဒူဖိသဝီဖိလၢအိၣ်လၢဟံၣ်ခိၣ်ဟံၣ်ဃၢၤ သးကမၤလီၤပှီၢ်တၢ်ဟံၣ်ခဲအံၤတဘျီဃီလီၤနီၤ. ဘၣ်ဒီးအမၢလဲၤလိာ်အမါအိးထီၣ်န့ၢ်အီၤကြဲးလီၤ, အမါတဲအီၤ သးအိးထီၣ်တဘူၣ်ဘၣ်နီၤ, သးမ့ၢ်အိးထီၣ်ဒီးသးသံလီၤတဘျီညါဒီး အမါဒီးဆိကမိၣ်ပာ်ယဲန့ၣ်, အဃိဒီးသးတအိးထီၣ်ဘၣ်. ဘၣ်ဒီး အဝၤန့ၣ် အဝၤလၢအကဲထွံၣ်မံၤတဒုန့ၣ် တဲအိးထီၣ်န့ၢ်သးကြဲး ခဲအံၤဒီးသးလီၤဘဲယါနီၤ, သးမိၣ်သးအီၣ်မးပှၤသွံၣ်န့ၣ်, သးလီၤဘဲယါလၢတၢ်သွံၣ်ယါနီၤ. ဘၣ်ဒီးအဝဲတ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 ဲဝံၤဒီး ထွံၣ်မံၤဒုန့ၣ် ကညီၤမးကွ့ၢ်ကွ့ၢ်ဘၣ်ဒီး ပတဲဖဲန့ၣ် ပှၤဒူဖိသဝီဖိသ့ၣ်အိၣ်လၢဟံၣ်ခိၣ်ဟံၣ်ဃၢၤသ့ၣ်နၢ်ဟူဒံးဧါ, နၢ်ဟူဘၣ်ဒီးဟဲလီၤကွၢ်ဝဲဒၣ်, ဟဲလီၤကွၢ်ဝဲပှ့ၢ်, ကွၢ်ဝဲဒၣ် မုၢ်ဂၤန့ၣ်ဒီး အဝဲတဲ ဟဲလီၤကွၢ်ပှၤထံၣ်တၢ်လၢမုၢ်ဂၤန့ၣ် အိၣ်မးလၢအဟံၣ်ချၢနီၤ. ဘၣ်ဒီး ပှၤဒူဖိသဝီဖိတဂၤန့ၣ် အဝဲက ဝ့ၢ်မုၢ်ဂၤ ဝ့ၢ်မုၢ်ဂၤ, ဒီးတၢ်မၤသးဒီးနဝၤယါလီၤဟီ, နဝၤတဂၤဒီးအခိၣ်သၣ်ဃံတလီၤဂာ်မးလၢညါလၢၤမးနီၤ, ကဲက့ၤမးလၢထွံၣ်မံၤတဒုဒု, အဃိဒီးပကဘၣ်မၤသံအီၤလီၤ, ပမ့ၢ်တမၤသံအီၤဒုတပ့ၢ်ဘၣ်. ဘၣ်ဒီး အဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲတဂၤဝံၤတဂၤ ဟဲတဂၤဝံၤတဂၤ ကွၢ်ဝဲဝဲပျံၤတၢ်ယါနီၤ. ဘၣ်ဒီး မ့မ့ၢ်အမါဒုးဒုးဃာ်လၢဟံၣ်ပူၤလီၤ တဲ ပတဘၣ်မၤနီတမံၤဘၣ် ပကဘၣ်ဒုးဃာ်လၢဟံၣ်ပူၤလီၤ ပကကွၢ်စးတၢ်အိၣ်သးမၤသးယါလဲၣ်နီၤ. ဘၣ်ဒီးမ့မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲပျံၤတၢ်ဒိၣ်မးနီၤ, ပျံၤတၢ်ဘၣ်ဒီးအဝဲတဲ ပမ့ၢ်ပာ်ကဲအံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကတူၢ်ဘၣ်ဒၣ်တၢ်ကီတၢ်ခဲ, ပမံန့ၢ်ဂ့ၤန့ၢ်မ့ၢ်တၢ်မၤသးယဲဒီး ပတူၢ်တကဲဘၣ်နီၤ. ဘၣ်ဒီး အမါဃ့ဝံသးစူၤလဲၤလိၤလီၤနီၤ, တၢ်ဖုပှၢ်န့ၣ် အမါဃ့ဝံသးစူၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢ တဘၣ်မၤသးဝဲနီတမံၤတဂ့ၤနီၤ, ခိးကွၢ်တုၤဝဲဒၣ်လၢမုၢ်ဆ့ၣ်ထီၣ်နီၤ. ဘၣ်ဒီးအဝဲသ့ၣ်တဆၢန့ၣ် အိၣ်အိၣ်အိၣ်ဝါယဲဒၣ်မုၢ်န့ၣ်, အိၣ်ဝဲမုၢ်ဝါထီၣ်ဘၣ်ဒီးအဝၤတဂၤန့ၣ် အခိၣ်သၣ်ဃံလၢကဲဒၣ်ထွံၣ်မံၤခါန့ၣ်လီၤမၢ်ဝံၤ, ဘၣ်ဒီးအမါန့ၣ် ဟဲက့ၤအိးထီၣ်က့ၤန့ၢ်အီၤကြဲး ဘၣ်ဒီးအမါတဲပၠးအီၤတၢ်ဂ့ၢ်တၢ်ကျိၤတဲ ဖုပှၢ် ဖဲမနၤကဒီး နကဲထီၣ်မးလၢထွံၣ်မံၤတဒုန့ၣ်, ထွံၣ်မံၤတဒုန့ၣ်ဒီး အအံၣ်ဘၣ်နၤအဃိန့ၣ် မုၢ်နၤခီဘၣ်ဒီး နဝံနနါထီၣ်က့ၤယါ. မ့မ့ၢ်လၢအဝၤဒုးတီၤတဘၣ်, မုၢ်ပှၢ်, နၤတဂၤတဘၣ်ဟးကးကိးယဲတဂ့ၤ, ဖဲမနၤဒီးသးမံမဒီတနၤ နဟးကးကိးဒၣ်လၢအဘျုးအဖှိၣ်တအိၣ်. အမါတဲအီၤနာ်က့ အဝဲတနာ်ဝဲဒၣ်အမါဘၣ်. ဘၣ်ဒီးအမါတဲကဒီး, ခဲမနၤဒီး သးကဘၣ်ကဲတံၢ်ဃာ်နၤလီၤ. သးမ့ၢ်တကဲတံၢ်ဃာ်နၤဒီး နကမၤအၢမၤသီဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တကးဒံးဘၣ်န့ၣ်နီၤ. သးမ့ၢ်တမၤကဲအံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကသံသးဝဲစ့ၢ်ကီးသးကသံလီၤနီၤ. ဘၣ်ဒီးအဝဲတဲဒၣ် မုၢ်ပှၢ်မုၢ်ပှၢ် ပှ့ၤဒံးဘၣ်လံပှၢ် နဟးတဲတြီ နဟးတဲညါကၠိတၢ် နဟးတဲတြီတၢ်န့ၣ် အဝဲတဲဒၣ်အမါယဲန့ၣ်. ဘၣ်ဒီးအမါတဲအီၤ နမ့ၢ်တနာ်သးန့ၣ် ခိးကွၢ်. ဘၣ်ဒီး ဟါလီၤ ပတဲလၢချ့လီၤ, ပတဲလၢချ့ဘၣ်ဒီး မုၢ်ဟါလီၤကဒီးလံနီၤ, မုၢ်ဟါလီၤကဒီးသီတနၤဘၣ်ဒီး အဝဲဒၣ် အမါတဲအီၤလၢသးကကဲတံၢ်ဃာ်နၤလီၤနီၤ. အမါန့ၣ် လဲၤဟံးဝဲဒၣ်ပျံၤန့ၣ်, လဲၤဟံးဝဲဒၣ်ပျံၤဘၣ်ဒီး အဝဲစ့တံၢ်ဃာ်ဝဲဒၣ်အဝၤမး, စ့တံၢ်ဃာ်ဝဲဒၣ်အဝၤဘၣ်ဒီး အဝဲစ့တံၢ်ဃာ်ဝဲဒၣ်အဝၤမးမးလီၤနီၤ, အဝဲစ့တံၢ်ဃာ်ဝဲဒၣ်အဝၤမးမးလီၤဖဲန့ၣ်. ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ဟဲလံဟါလီၤခီဒီး ပတဲအီၤနဝၤတဂၤဒီး နကဘၣ်မၤသံကွံာ်အီၤလီၤ, နမ့ၢ်နမၤသံအီၤဒီးတပ့ၢ်ဘၣ်နီၤ. ဘၣ်ဒီး အဝဲဒၣ် အဝဲမၤယဲန့ၣ်ဝံၤနီၤ. ဘၣ်ဒီးမုၢ်ဟါလီၤန့ၣ် ဘၣ်ဖဲ 12 နၣ်ရံၣ်တီတီန့ၣ် အဝၤတဂၤန့ၣ် အခိၣ်သၣ်ဃံဟဲကဲထီၣ်ကဒီးဒ်သိးထွံၣ်မံၤတဖၣ်တံၢ်ဒ်န့ၣ်လံနီၤ. မ့မ့ၢ်ပှၤဒူဖိသဝီဖိသ့ၣ်တဖၣ်ဒီး ဟဲကၠီၤမးဒီးဃဲၤဘီတဂၤဘ့ၣ်ဂၤဘ့ၣ်ဂၤဘ့ၣ်ဘ့ၣ် ဒ်သိးကဟဲမၤသံဝဲဒၣ်တၢ်မုၣ်ပှၢ်န့ၣ်အဝၤန့ၣ်နီၤ. မ့မ့ၢ်လၢတၢ်မုၣ်ပှၢ်န့ၣ်ဒီး အဝဲအဲၣ်ဘၣ်ဝဲဒၣ်အဝၤဒိၣ်မးနီၤ. အဝဲတဲဝဲဒၣ်အဝၤယဲအံၤနီၤ, အဝဲဃ့ၢ်လီၤခူသူၣ်ဝဲဒၣ်အဝၤဒီး ဝၤဧၢနီၤ, လဲၤစံၣ်ထီၣ်လၢပှၢ်ပူၤန့ၣ်နီၤ, နမ့ၢ်တမၤယဲန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကမၤသံနၤလီၤနီၤ. ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဟဲနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ်ဟဲဘၣ်ဒီး ကဟဲဝဲနုာ်လၢဟံၣ်ပူၤဘၣ်ဒီး တဲဝဲဒၣ် ဘၣ်ဒီး မ့မ့ၢ်လၢအဝၤတဂၤန့ၣ် စံၣ်ထီၣ်က့ၤဒၣ်လၢပှၢ်ပူၤန့ၣ်နီၤ. ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်အမါယဲ, နၤန့ၣ် နမၤပူၤဖျဲးဒၣ်နဝၤသးသမူ, နဝၤန့ၣ် တမ့ၢ်ဒၣ်ပှၤကူပှၤကညီဘၣ် နသ့ၣ်ညါယၤ. နဝၤန့ၣ်ကဲမးလၢ ထွံၣ်မံၤဝံနါအံၤအဒိ ပမ့ၢ်ပျဲလိာ်လဲၤယဲဒီးယုၢ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကဘၣ်ကီဘၣ်ခဲနီၤ. တကးဒံးဘၣ်န့ၣ် မုၢ်နၤခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤဒၣ်လဲၤအံၣ်ဆါဆံၣ်ဆါမးတဘူၣ်ဘၣ်. ဘၣ်ဒီး အဝဲဒၣ် ပှၤသ့ၣ်တဖၣ်န့ၣ် စံၣ်ဘၣ်ဒီးလူဝဲဒၣ်အဝၤန့ၣ်နီၤ. လဲၤလူဝဲဒၣ်အဝၤကၠီၤဒီးမ့ၣ်အူခံဒီးဘီဂၤဘ့ၣ်ဂၤဘ့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤဝဲလဲၤစံၣ်လီၤဝဲဒၣ် လဲၤလူၤက့ၤဝဲဒၣ်တၢ်မုၣ်ပှၢ်န့ၣ် အဝၤ လဲၤပိာ်ထီၣ်ဝဲဒၣ်ကျဲတဘိလိၤလိၤဒီးတၢ်မုၣ်ပှၢ်န့ၣ် အဝၤလဲၤစံၣ်ထီၣ်ဝဲဒၣ်န့ၣ်န့ၣ်. ဘၣ်ဒီး လဲၤဝဲဒၣ်တုၤလၢပှၢ်ပူၤဘၣ်ဒီး အကဲဝဲဒၣ်တၢ်မုၣ်ပှၢ်အဝၤလၢအမ့ၢ်ဝဲဒၣ်ထွံၣ်မံၤ အခိၣ်သၣ်ဃံအိၣ်ဝဲဒၣ်လၢထွံၣ်မံၤအခီၣ်ဒီးကဲဝဲဒၣ်လၢပှၤကညီန့ၣ် အတၢ်လီၤမၢ်န့ၢ်အီၤဒီး အတၢ်လီၤမၢ်န့ၢ်အီၤ ပှၤသဝီဖိသ့ၣ်တဖၣ်န့ၣ် အဝဲလဲၤတုၤဝဲဒၣ်လၢပှၢ်ပူၤဝံၤ အဝဲပျံၤထီၣ်ဝဲဒၣ်တၢ်ယီယီအံၤနီၤ. ဘၣ်ဖဲန့ၣ်ဘၣ်ဒီး ပတဲနီၤ ထွံၣ်မံၤ ပကကိးလၢထွံၣ်မံၤလီၤနီၤ. ထွံၣ်မံၤတကုာ် ပှၤကညီတကုာ်ယဲန့ၣ်မး ထွံၣ်မံၤတကုာ်ပှၤကညီတကုာ်ဒုန့ၣ် ဟဲလိၣ်ဖျါထီၣ်အသးဘၣ်ဒီး တဲဝဲဒၣ် သးအိၣ်ခိးဝဲဒၣ်သုဖးယံာ်လံ သးမိၣ်သးအီၣ်မးလၢတၢ်သွံၣ်သ့ၣ်တဖၣ်အံၤ ဖးယံာ်လံဒီး သုဟဲလၢသးတၢ်အိၣ်တၢ်ဆိးအလီၢ်ယဲဒုးဘၣ်မဲာ်လီၤနီၤ. တုၤလၢပှၤသဝီဖိသ့ၣ်တဖၣ်န့ၣ် နၢ်ဟူတၢ်ညါန့ၣ်ဝံၤဒီး ပှၤသဝီဖိသ့ၣ်တဖၣ်န့ၣ် စံၣ်နီၤ စံၣ်တဲ စံၣ် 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 လူၤသုသးသမူ လူၤသုသးသမူ စံၣ်မ့ၢ်ချ့ စံၣ်မ့ၢ်ချ့ သုစံၣ်တချ့ဒုးသုသံလီၤတဘျီညါအံၤဒုး အဝဲသ့ၣ်န့ၣ် စံၣ် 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 ဝံၤ က့ၤစံၣ်လီၤဝဲဒၣ်တုၤဝဲဒၣ်လၢအသဝီပူၤန့ၣ် က့ၤစံၣ်လီၤဝဲဒၣ်တုၤလၢအသဝီပူၤဘၣ်ဒီး ဖဲန့ၣ်ဝံၤဒီး ပံာ်ဃာ်မးကြဲးဂၤဘ့ၣ်ဂၤဘ့ၣ်ဂၤဘ့ၣ်ဒၣ် ဘၣ်ဒီးအမါသ့ၣ်ပျံၤတၢ်ယါနီၤ ပျံၤတၢ်ဒိၣ်မးခီဖျိလၢအဝၤန့ၣ် တမ့ၢ်ဝဲဒၣ်ပှၤကူပှၤကညီဘၣ် မ့ၢ်ဘၣ်မုၢ်နၤခီန့ၣ်ဘၣ် အဝဲ အဲၣ်ဒိးမၤစၢၤဝဲဒၣ်အဝၤန့ၣ် မၤစၢၤဝဲတသ့ဘၣ်. အမါဒီးဟီၣ်ယါနီၤ တဲသးဝၤတဂၤလၢညါပူၤကွံာ်ဒီး တမၤ တၢ်တကဲထီၣ်အသးယဲနီၤ မ့ၢ်ထွံၣ်မံၤထွံၣ်လၢအအံၣ်ဝဲဒၣ်သးဝၤတဒုန့ၣ် တမ့ၢ်ဝဲဒၣ်ထွံၣ်မုၢ်ဆ့ၣ်မုၢ်ဂီၤဘၣ်နီၤ ကမ့ၢ်ဒၣ်ထွံၣ်လၢအဝံအနါအံၣ်ဝဲဒၣ်သးဝၤအဃိန့ၣ် သးဝၤကဲဒၣ်ဝံအနါယဲအံၤနီၤ. ဘၣ်ဒီးပတဲဖဲန့ၣ်နီၤ မုၢ်ဝါထီၣ်ဒီးလံ မုၢ်ဝါထီၣ်ဝံၤဒီးအဝၤန့ၣ် ဟဲက့ၤလီၤဝဲဒၣ်လၢပှၢ်ပူၤန့ၣ် ကဲဒ်သိးလီၤပှၤကူပှၤကညီမုၢ်ဆ့ၣ်မုၢ်ဂီၤ ဒ်သိးအညီနုၢ်အသိးလီၤနီၤ. အဝဲအခိၣ်သၣ်ဃံန့ၣ် ဒ်သိးလီၤပှၤကညီမုၢ်ဆ့ၣ်မုၢ်ဂီၤလီၤနီၤ တဒ်သိးဝဲဒၣ်လၢမုၢ်နၤခီဆၢကတီၢ်ဘၣ်နီၤ. မ့မ့ၢ်လၢမုၢ်နၤခီဒီး အဝၤတဂၤန့ၣ် ကဲထီၣ်က့ၤဝဲဒၣ်လၢထွံၣ်မံၤနီၤ အခိၣ်သၣ်ဃံကဲထီၣ်လၢထွံၣ်မံၤ အမိၢ်ပှၢ်ဒီးတကဲထွံၣ်မံၤဘၣ်နီၤ. ဘၣ်ဒီး ဖဲန့ၣ်နီၤ ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ်ဟဲနီၤ တနၤညါအံၤဒုး ပကဘၣ်မၤနၤမ့ၢ်မူနီၢ်လီၤနီၤ ခီဖျိလၢ နၤအံၤ နတကဲဝဲဒၣ်ပှၤကူပှၤကညီဘၣ်နီၤ နဖဲလၢမုၢ်နၤခီဆၢကတီၢ်န့ၣ်နီၤ နဃ့အီၣ်မးလၢပှၤကူပှၤကညီအသွံၣ်လဲၤလိၤလီၤနီၤ လီၤပျံၤလီၤဖုးယါနီၤ. ဘၣ်ဒီးပှၤသဝီဖိတဲယဲန့ၣ် အဝဲတဲ ဒီးသးဝဲသးတကျၢၤမးတၢ်နီတမံၤမးနီၤ မ့မ့ၢ်ယဲဒုး သးမ့ၢ်ဘၣ်ဟးထီၣ်လၢသဝီပူၤဒုး သးဟးထီၣ်သ့မး. ဘၣ်ဒီးအဝဲတဲဘၣ်ဝဲဒၣ် ပှၤဒူဖိသဝီဖိယဲန့ၣ်နီၤ. ဘၣ်ဒီး နာ်က့ပှၤဒူဖိသဝီဖိတဲအီၤမး နမ့ၢ်တဟးထီၣ်ဒီးခဲမနၤဒုး နသံသပှၢ်ကတၢၢ်လီၤနီၤ ပကမၤနၤလၢနသံနီၢ်ကီၢ်လီၤ. နမ့ၢ်တသံဒုး သဝီပူၤဒုးတၢ်မုာ်တၢ်ခုၣ်တအိၣ်ဘၣ်နီၤ တကးဒံးဘၣ်န့ၣ် တၢ်ကီတၢ်ခဲဒုး ကအိၣ်ဒ်အံၤဒ်အါထီၣ်လီၤနီၤ. မ့မ့ၢ်လၢအမါတဂၤဒ်အဝံသးစူၤနီၤ တဘၣ်မၤသးဝၤယဲတဂ့ၤနီၤ သးဝဲဒၣ်ပဒီဖိမိၢ် ပဒီမါဝၤအိၣ်လီၤခံဂၤဒီး ပဖိတအိၣ်ဂီၢ်နီတဂၤအဃိန့ၣ် ပအိၣ်ဒၣ်ပခံဂၤဒီး ပလုၢ်အီၣ်လီၤပသးသမူယဲအဃိန့ၣ် တဘၣ်မၤသးနီတမံၤတဂ့ၤနီၤ. ပှၤဒူဖိသဝီဖိတဲ တနၤညါအံၤဒုး သးတဟ့ၣ်နၤခွဲးလၢၤဘၣ်နီၤ ခဲမနၤတနၤဒုး သးတဟ့ၣ်နၤခွဲးလၢၤဘၣ်နီၤ. ဘၣ်ဒီးမုၢ်ဟါလီၤန့ၣ်နီၤ ပတဲဖဲန့ၣ်နီၤ မုၢ်ဟါလီၤလံနီၤ မုၢ်နၤခီ ပတဲလၢချ့လီၤနီၤ မုၢ်ဟါလီၤဝဲဘၣ်ဖဲ ဖးဖီမုၢ် ဘၣ်ဖဲ 8 နၣ်ရံၣ် 9 နၣ်ရံၣ် တမ့ၢ်ဖးဖီမုၢ်ဘၣ် 8 နၣ်ရံၣ် 9 နၣ်ရံၣ်န့ၣ်နီၤ အမါန့ၣ်တဲအီၤယဲအံၤနီၤ ဝၤဧၢနီၤ သးကဘၣ်မၤစၢၤနၤယဲလဲၣ်နီၤ သးမၤစၢၤနၤတဘၣ်နီတမံၤဘၣ်နီၤ ခဲမနၤကဒုး 12 နၣ်ရံၣ်မ့ၢ်ဘၣ်ဒုး နကကဲထီၣ်ကဒီးဝဲဒၣ်တၢ်ဝံတၢ်နါသပှၢ်ကတၢၢ်လီၤနီၤ. နမ့ၢ်ကဲထီၣ်ဒုး တဘျီညါဒုး နသံသပှၢ်ကတၢၢ်လီၤနီၤ. ပှၤသဝီဖိသ့ၣ်တဖၣ်န့ၣ် တအဲၣ်လၢနအိၣ်လၢသဝီပူၤဘၣ်နီၤ, အဃိဒုးသးကဘၣ်မၤယဲၤနၤယဲလဲၣ်နီၤ. ဘၣ်ဒီးအဝဲတဲဝဲဒၣ်မၤယဲနီၤ, မုၢ်ပှၢ်ဧၢနီၤ, တဘၣ်ကိၢ်တဂ့ၤနီၤ, ဖဲတချုးလၢ12 နၣ်ရံၣ်အဆၢကတီၢ်န့ၣ်နီၤ, ကဲဃာ်သးလၢဃံးဃံးနီၤ. ဘၣ်ဒီး ပှၤဒူကွၢ်ဖဲပှၤဒူဖိသဝီဖိကမၤသးန့ၣ်မၤဒၣ်ဝဲနီၤ. ဖဲန့ၣ်ဘၣ်ဒီးအဝဲတဲဝဲနီၤ. ဘၣ်ဒီး ဖဲန့ၣ်အဆၢကတီၢ်ဝံၤဒီး အဝဲဒၣ် ပတဲလၢအချ့လီၤနီၤ, ဖးဖီမုၢ် 12 နၣ်ရံၣ်ဘၣ်လံ, 12 နၣ်ရံၣ်ဘၣ်ဘၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲကဒီးလံနီၤ, ဟဲကၠီၤမးဒီး ဆိဂၤကျီဂၤကျီ, ဘၣ်ဒီးဖဲန့ၣ်အခါမ့ၣ်အူဒၢတအိၣ်ဘၣ်န့ၣ် အအိၣ်လၢဆိအီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲကၠီၤမးဆိဂၤကျီဂၤကျီတကးဒံးဘၣ်န့ၣ် ကၠီၤမးဒီးဘီဂၤဘ့ၣ်ဂၤဘ့ၣ်ဂၤဘ့ၣ်နီၤ, ဟဲကၠီၤဟဲကၠီၤဟဲကၠီၤနီၤ ပတဲဖဲန့ၣ်, ဟဲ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  ဘၣ်ဒီးမ့မ့ၢ်လၢတၢ်မုၢ်ပှၢ်န့ၣ် အဝဲဒီးပတဲဖဲန့ၣ် အဝဲခိၣ်သးဃံဒီးဟဲကဲထီၣ်ကဒီးသးလၢထွံၣ်မံၤလံနီၤ, အဝဲခိၣ်သးဃံမ့ၢ်ဟဲကဲထီၣ်အသးလၢထွံၣ်မံၤန့ၣ် အတီၤအမါတဘၣ်ဘၣ်နီၤ, အဝဲဒၣ် ဃံအီၣ်ဝဲဒၣ်အမါညၣ် ဃံအီၣ်ဝဲဒၣ်အမါသွံၣ်နီၤ တဲဝဲဒၣ်, နပိာ်မုၣ်အံၤ နနီၣ်လၢနကဲဃာ်သးနီၤ, သးကအီၣ်သ့နသွံၣ်တုၤလၢနသံဒ်နီၤ, အဝဲဒၣ် မ့မ့ၢ်လၢအမါအီၤဒီး နဲပၠးဝဲဒၣ်တၢ်ဂီၤလၢအဒီမါဝၤလၢအဖျီသးဒိဝဲခံဂၤန့ၣ် အမါတဲအီၤ, နနီၣ်ဘၣ်ဒံးဧါနီၤ တၢ်ဂီၤတဘ့ၣ်အံၤန့ၣ်လၢန ဖဲန့ၣ်အခါန့ၣ်ဘၣ်ဒီး အဝဲဒၣ်တဲ နဲပၠးသးတၢ်စၢၤတဂၤ တဲဒ်သိးလၢတၢ်ကလုၢ်လီၤကုကညီၤလၢထွံၣ်မံၤအကလုၢ် ထွံၣ်မံၤထွံၣ်နါကလုၢ်အသိးနီၤ ယတဲတဘၣ်ဘၣ်အဃိန့ၣ် ဝံသးစူၤဘၣ်ယါနီၤ, ဘၣ်ဒီးအီၤန့ၣ်နီၤ, အဝဲဒၣ် အဝဲဃ့အီၣ်လဲၤလူၤလီၤအမါအသွံၣ်လီၤနီၤ, ဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲယါနီၤ, ဟဲယါဒီဒူၣ်ဒီထၢနီၤ, အံၤ ဟဲမးဟဲဟဲဟဲမးဟဲဒီဒူၣ်ဒီထၢဘၣ်ဒီး တကးဒံးဘၣ်န့ၣ်နီၤ, ပှၤဒူဖိသဝီဖိန့ၣ် သးကဆဲးအီၤနီၤ, ဘၣ်ဒီးအမါန့ၣ်ဃ့ကညးလဲၤလိၤနီၤ, ဘၣ်ဒီးလၢပှၤဒူဖိသဝီဖိအကျါတဂၤန့ၣ်နီၤ အဝဲလဲၤစံၣ်ကိးဝဲဒၣ် ဖဲန့ၣ်အိၣ်ဒီးဖုယသံးတပၤအံၤနီၤ ပတဲလၢသဝီဃၢၤန့ၣ်, ဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဂၤန့ၣ်နီၤ အဝဲလဲၤစံၣ်ကိးဝဲဒၣ်ဖုယသံးနီၤ, အဝဲလဲၤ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 တုၤဝဲဒၣ်လၢဖုယသံးအဟံၣ်ဘၣ်ဒီး အဝဲတဲဘၣ်ဝဲဒၣ်ဖုယသံးဒ် ဝ့ၢ်ဖုယသံး ဝ့ၢ်ဖုယသံး, ခဲဒုးလၢသဝီပူၤဒီး တၢ်ကဲထီၣ်သးတမံၤနီၤ, နဟဲလီၤမၤစၢၤပှၤသ့ဧါနီၤ, သးတသ့ၣ်ညါဘၣ်နီၤ မုၢ်ဂၤဂၤန့ၣ်အဝၤန့ၣ်နီၤ, အခိၣ်သးဃံကုာ်ဒုးကဲက့ၤမးလၢထွံၣ်မံၤဝံနါန့ၣ် မဲာ်ချံဂီၤကၠီၣ်လၢဃ့အီၣ်မး ပှၤဒူဖိသဝီဖိသ့ၣ်တဖၣ်န့ၣ် အသွံၣ်ကွ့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 နီၤ, မ့ၢ်နလဲၤမၤစၢၤပှၤကသ့ဧါနီၤ, ခဲဒုး ပမ့ၢ်တမၤယါန့ၣ်ဒုး ခဲဒုး အပျံၤပစဲဃာ်အီၤပျံၤဘိန့ၣ် မ့ၢ်ထီၣ်တဲာ်ဒုး ပှၤဒူဖိသဝီဖိကသံဒီဒူၣ်လီၤနီၤ, ဘၣ်ဒီးဖုယသံး ဒ်သိးဖုယသံးဒုး ကရီကဒါဟံးထီၣ်ဝဲဒၣ် ဒ်သိးတၢ်အူတၢ်ပီဖုယသံးယါ နၢၤတၢ်အူတၢ်ပီတစဲးတမှဲၤယါသ့နီၤ, ဟံးထီၣ်ဝဲဒၣ်တၢ်အူတၢ်ပီတစဲးတမှဲၤဘၣ်ဒီး ဝံထီၣ်ဒီးအထၢၣ်ဖိတဖျၢၣ်ဘၣ်လဲၤဝဲန့ၣ်, လဲၤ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 ဝဲဖဲန့ၣ်ဘၣ်ဒီး ပျံၤဘိန့ၣ် မ့မ့ၢ်လၢတၢ်မုၢ်ပှၢ်န့ၣ် အဝၤန့ၣ် ပတဲ ပျံၤဒုးကထီၣ်တဲာ်မးသးလီၤ, ဘၣ်ဖဲန့ၣ်ဝံၤဒီးဖုယသံးဟဲတုၤယံၤနီၤ, ဖုယသံးအူထီၣ်ဝဲဒၣ် တၢ်အူတၢ်ပီဘၣ်ဒီး ဖုယသံးထုးထီၣ်ဝဲဒၣ်ဖဲတဘိနီၤ, ဖဲတဘိဒ်သိး အူဝဲဒၣ်ဒ်သိးတၢ်အူတၢ်ပီယါန့ၣ်သ့နီၤ, ဘၣ်ဒီး ဖုယသံးန့ၣ် လဲၤဖျီၣ်လီၤဝဲဒၣ်လၢ တၢ်ပိာ်ခွါတဂၤဃီလၢအကဲဝဲဒၣ် ထွံၣ်မံၤအခိၣ်သၣ်ဃံအိၣ်ဒီးထွံၣ်မံၤတကုာ်ဂၤန့ၣ် အကိာ်ဘိန့ၣ်, ဘၣ်ဒီးအဝဲလဲၤဖျီၣ်လီၤဝဲဒၣ်ဘၣ်ဒီးတၢ်ပိာ်ခွါတဂၤန့ၣ် အဝဲခိၣ်သၣ်ဃံန့ၣ် ဟဲကဲထီၣ်က့ၤဒံးအလီၢ်လီၢ်လီၤနီၤ, ဘၣ်ဒီး အဝဲတဲဘၣ်ဝဲဒၣ်ဖုယသံးဒ်နီၤ, ဖုယသံးဧၢနီၤ မ့ၢ်တၢ်မနုၤကဲထီၣ်သးသးလဲၣ်နီၤ, ဘၣ်မနုၤပှၤစဲဃာ်ပသံးသးဘၢဘၢလဲၣ်နီၤ, ဘၣ်ဖုယသံးတဲအီၤလၢနၤန့ၣ်နီၤ, ဖဲဖးဖီမုၢ်မုၢ်နၤခီဆၢကတီၢ်န့ၣ်နီၤ နတကဲဝဲဒၣ်ပှၤကူပှၤကညီဘၣ်နီၤ, နကဲဝဲဒၣ်ထွံၣ်မံၤဝံနါတဒုလၢအအံၣ်ဘၣ် အအံၣ်ဘၣ်ဝဲဒၣ်နခီၣ်န့ၣ်နီၤ, ဖဲန့ၣ်ဝံၤဒီး ဘၣ်ဒီးဖုယသံးတဲအီၤကဒီးနီၤ, ဖဲတဘိအံၤလၢသးဟ့ၣ်လံာ်နၤန့ၣ်နီၤ တဘၣ်ထုးထီၣ်အီၤနီတဘျီတဂ့ၤနီၤ, ဒ်သိးတဘၣ်ဘ့ၣ်လီၤအီၤနီတဘျီတဂ့ၤနီၤ, နမ့ၢ်ဘ့ၣ်လီၤဒီးနၤဒီး နအိၣ်မူဘၣ်လၢၤဘၣ်, အဃိဒီး နၤန့ၣ်နီၤ နကဘၣ်လံာ်ဝဲဒၣ်ဖဲတဘိလၢသးဟ့ၣ်လီၤနၤအံၤထီဘိလီၤနီၤ, အဃိဒီး နမ့ၢ်ဘ့ၣ်လီၤဒီးနၤဒီး နကကဲထီၣ်တၢ်ဝံတၢ်နါနီၤ တကးဒံးဘၣ်န့ၣ်နီၤ, နကမၤအၢမၤသီဝဲဒၣ်ပှၤဒူဖိသဝီဖိသ့ၣ်တဖၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကဘၣ်ပျံၤဘၣ်ဖုးတၢ်လၢနဃိလီၤနီၤ, အဃိဒီး ဖဲတဘိလၢသးဟ့ၣ်လံာ်နၤန့ၣ်နီၤ မ့ၢ်ဝဲဒၣ်ဖဲလၢအအိၣ်ဒီးတၢ်အူတၢ်ပီတစဲးတမှဲၤ, အဃိန့ၣ်နီၤ ထွံၣ်မံၤတဒုန့ၣ်နီၤ ကဟဲလိၣ်ထီၣ်လၢ ဒ်သိး ကဟဲလိၣ်ထီၣ်ဝဲဒၣ်လၢနလိၤန့ၣ်တန့ၢ်ဘၣ်နီၤ, ဘၣ်ဒီးအဝဲဒၣ် စးထီၣ်ဖဲန့ၣ်ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တမၤနီတမံၤလၢၤယဲၢ်ဘၣ်နီၤ, ဖဲဖုယသံးတဂၤန့ၣ် တဲအီၤန့ၣ်ဝံၤဘၣ်ဒီး အဝဲမုၢ်နၤခီဘၣ်တနၤခံနၤန့ၣ် အဝဲမံဝဲဒၣ်ဂ့ၤဂ့ၤဝါဝါဒီး မံမုၢ်နၤခီသ့ၣ်အမံတကသါသီၣ်ဒ်သိးဝဲဒၣ်ထွံၣ်မံၤဒ်သိးလၢ အမံညီ ဒ်သိးလၢအမံဒီးအမါလၢတဟါခံအတီၢ်ပူၤဘၣ်နီၤ, အမံကသါသီၣ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤအသိးလီၤနီၤ. ဘၣ်ဘၣ်တနံၤန့ၣ်နီၤ အဝဲဒၣ်ကလဲၤအီလုၢ်ဝဲဒၣ်ထံနီၤ, အဝဲကလဲၤအီလုၢ်ဝဲဒၣ်ထံဝံၤဒီး ဘ့ၣ်လီၤပာ်ဝဲဒၣ် အဖဲနးတဘိန့ၣ်မး ဖဲနးတဘိန့ၣ် လၢအလီၢ်မံခိၣ်ဘၣ်ဒီး ပတဲပှၤပိာ်ခွါအိၣ်ဒီးဝဲဒၣ်တဂၤယ့ၣ်နီၤ လၢသဝီပူၤန့ၣ်, မ့ၢ်တၢ်ပိာ်ခွါတဂၤန့ၣ် မ့ၢ်ဝဲဒၣ်ပှၤအီၣ်ဟုၣ်တၢ်မုာ်ယ့ၣ်. အဝဲထံၣ်ကဒီးဝဲဒၣ်ဖဲနးတဘိန့ၣ် ကွၢ်ဒၣ်အါ ဖဲတဘိဒီးကဲ သးမ့ၢ်လဲၤဆါအီၤဒီး ဘၣ်သ့ၣ်သ့ၣ်အပှ့ၤဒီးကဒွဲၣ်, အဝဲဒၣ်ဟးအီၣ်ဟုၣ်လၢပှၤဟံၣ်ဆူၣ်မး, လၢအကျါပှၤသဝီဖိတဂၤန့ၣ် အဝဲလဲၤလဲၤဝဲလဲၤတုၤဝဲဒၣ်လၢပှၤဒီမါဝၤခံဂၤန့ၣ်ဟံၣ်ဝံၤဒီးကွၢ်ကွၢ်ဒၣ်, တံၤသးပှၢ်တဂၤဒီး အဝဲဘံၣ်လီၤမး ဖဲလၢလီၢ်မံခိၣ်ဖဲတဘိဒီးဂ့ၤမး ဖဲနးတဘိဒီး သးမ့ၢ်လဲၤဆါအီၤဒီး သးကန့ၢ်မးစ့ဒီဒူၣ်ဒီထၢယါ အဝဲပာ်လီၤအဆိကမိၣ်ဝဲဒၣ်လၢအသးပူၤဃဲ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 , ကွၢ်တၢ်တခါဒီးလိၤညၣ်လံနီၤ, ဘၣ်ဒီးဖဲန့ၣ်ဘၣ်ဒီး မ့မ့ၢ်လၢအမါမံနီၤ အမါဒီးမံလၢလီၢ်မံပူၤညါန့ၣ်ဒီး မုၢ်ဂီၤခီဝဲဂဲၤထီၣ်လံထံလၢမုၢ်ဂီၤခီယါန့ၣ်မး, ဘၣ်ဒီးအဝဲဘ့ၣ်လီၤပာ်ဝဲဒၣ်ဖဲ ဘိလၢလီၢ်မံအကပၤ, လၢစပွဲခိၣ်အကပၤဒ်သိးလၢထံဖၢကပၤဟါန့ၣ်တစဲးမး, ဘၣ်ဒီး အဝဲဒၣ် လဲၤအီၤလံဝဲဒၣ်ထံန့ၣ် မ့မ့ၢ်လၢပှၤသဝီဖိလၢ အသူၣ်လီသးကွံတၢ်အီၣ်ဟုၣ်တၢ်မုာ်တဂၤန့ၣ် အဝဲ ဟဲဝဲနုာ်ဝဲဒၣ်လၢပှၤဒီမါဝၤခံဂၤန့ၣ်အဟံၣ်ကယီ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  ဒ်သိးဝဲဒၣ်ကလဲၤအီၣ်ဟုၣ်ဝဲဒၣ် ပှၤဖဲနးတဘိန့ၣ်နီၤ, အဝဲကလဲၤအီၣ်ဟုၣ်ဝဲဒၣ်ပှၤဖဲနးတဘိန့ၣ် ဝဲလဲၤဝဲဒၣ်န့ၣ် ကယီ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 နီၤ, လဲၤဝဲဒၣ် ကယီကယီဝဲဟံးထီၣ်ဝဲဒၣ်ပှၤဖဲနးတဘိန့ၣ် ဝဲစံၣ်ထီၣ်ဝဲဒၣ်လၢဟံၣ်ချၢန့ၣ်, စံၣ်ထီၣ်ဒၣ်လၢဟံၣ်ချၢဝံၤဒီး မ့မ့ၢ်လၢတံၤဂၤန့ၣ်ဒီး အီလံထံဝံၤဒီးဟဲက့ၤဒီးဃုမးဖဲနးတဘိန့ၣ်နီၤ, ဃုမးဃု ဃုမးဃု ဃုဝဲတဘၣ်, ဃုဝဲတဘၣ်ပှၢ်တၢ်အံၤတၢ်ကီလံနီၤ, ဖဲနးတဘိသးပာ်လီၤဖဲအံၤဒီး တူၢ်မးဖဲမ့ၢ်ဘၣ်မတၤလဲၣ်နီၤ, ဘၣ်ဒီးအဝဲဃုလီၤ, ဃုမးဃု ဃုမးဃု ဃုမးဃု, အလၢနၤဖဲနးတဘိအံၤ သးပာ်လီၤဖဲအံၤဒီး သးဃုတအိၣ်ဘၣ် မ့ၢ်အလဲၤအိၣ်ဝဲယံာ်ဖဲလဲၣ်မး, မ့ၢ်သးမါဟံးဧါ, ဘၣ်ဝဲက့ၤက့ၤဝဲက့ၤခွဲးဒၣ်မး ဝ့ၢ်မုၢ်ပှၢ် ဝ့ၢ်မုၢ်ပှၢ်, ဖဲနးတဘိဒီးသးပာ်လီၤဖဲသး, ဒ်သိး စပွဲခိၣ်ဖဲဒီး တအိၣ်မးဖဲမ့ၢ်အဘၣ်မတၤလဲၣ်နီၤ, ခူၣ်ခိၣ်ဖဲဒီး သးပာ်လီၤသးလၢလံထံ သးပာ်လီၤမးဖဲမ့ၢ်နဟံးသးတၢ်, မါတဲအီၤ သးတဲနၤလံယါ နမ့ၢ်ပာ်တၢ်န့ၣ် ပာ်လီၢ်မ့ၢ်ဘၣ်, နပာ်တၢ်အံၤ နပျးတၢ်တကုလီၤ နကဲထီၣ်ပိာ်ခွါ ခဲအံၤခဲမနၤဘၣ်န့ၣ် နကကဲထီၣ်ကဒီးမတၤလဲၣ် နသ့ၣ်ညါယါ, ဘၣ်ဒီးအဝဲတဲသးသ့ၣ်ညါလီၤဂာ်ဒီး သးပာ်လီၤဖဲဒီး တအိၣ်ဖဲခါသးတီတဘၣ်, ဘၣ်ဒီးအမါတဲအီၤ ခဲမနၤဒုး နဒုး နသံသပှၢ်ကတၢၢ်လီၤ ပှၤသဝီဖိမ့ၢ်နၢ်ဟူကဒီး နကညီၤသီဒီး နတအိၣ်မူဘၣ်လၢၤဘၣ်နီၤ, အဝဲတဲယၤန့ၣ်ဝံၤဘၣ်ဒီး ဘၣ်ဒီး မုၢ်ဟါလီၤန့ၣ်နီၤ, မုၢ်ဟါလီၤဘၣ်ဒီး အဝဲအီၣ်သကိးအီၣ်မ့ၤအီထံန့ၣ် ဃုဝဲဒၣ်ဖဲနးဘိန့ၣ်ဒီနံၤနီၤ, ဘၣ်ဆၣ်နာ်က့ဒီး ဃုဝဲဒၣ်ဖဲနးဘိန့ၣ်တဘၣ်ဘၣ်နီၤ, မ့မ့ၢ်လၢအဝၤဒီးသူၣ်ကိၢ်သးဂီၤတၢ်ဒိၣ်မးနီၤ, မ့ၢ်တဘျီညါဒီး သးတအိၣ်မူဘၣ်လၢၤဘၣ်နီၤ, သးပျံၤတၢ်ယါ သးပျံၤတၢ်ဒိၣ်မးနီၤ, ဖဲနးတဘိအံၤဒီး လၢဖုအံၤသံးဟ့ၣ်လီၤသးဒီး သးပာ်လီၤမးဖဲဒီး အတၢ်တိၢ်ဖဲဒီး မ့ၢ်အတၢ်လဲၤအိၣ်ဂ့ၤဝဲဖဲလဲၣ်နီၤ, မ့ၢ်ပှၤဟံးသးတၢ်ဂၤဂၤနီၤ သးတသ့ၣ်ညါဘၣ်, လီၤဂာ်သးလဲၤအီၣ်လုၢ်လီထံမီကိၣ်ဒီး ဘၣ်ဒီးဖဲန့ၣ်ဝံၤဒီး ဒ်လဲၣ်ဒ်လဲၣ်ဒီး ဘၣ်နီတမံၤဘၣ်, အဃိဒီးအဝဲဒၣ်ပာ်လီၤဝဲဒၣ်သး မ့ၢ်တဘၣ် ဘၣ်နီတမံၤဘၣ် သးသံအဝဲသံမူအံၤဒီး ဘၣ်နီတမံၤဘၣ်, အဝဲပာ်သးဆူၣ်ဆူၣ်လီၤ, အတဲမုၢ်ပှၢ်ဧၢနီၤ, တဟါညါအံၤဒီး နကဘၣ်ကဲဃာ်ကဒီးသးမ့ၢ်မးလီၤ, နကဲဃာ်သးမ့ၢ်တမးဒီး သးကမၤဘၣ်ဒိဆါဝဲဒၣ်ပှၤဒူဖိသဝီဖိသ့ၣ်တဖၣ်နီၤ, ဘၣ်ဒီးအမါတဲ အၢဒၢ အၢဒၢ မ့မ့ၢ်ယၤန့ၣ် ဘၣ်နီတမံၤဝဲလဲၣ်, ဘၣ်ဒီး အီၤဒီး ဖဲဟါလီၤခီ 8 နၣ်ရံၣ် 9 နၣ်ရံၣ်ဒီး အမါဟံးန့ၢ်ဝဲဒၣ် ပျံၤလၢအမၤမၤတီတီတဘိနီၤ, အမါစဲးဃာ်ယၤအီၤ တဝီဝံၤတဝီ တဝီဝံၤတဝီ တဝီဝံၤတဝီဒီး ခူၣ်န့ၣ် တဝီဝံၤတဝီ တဝီဝံၤတဝီ ဘၣ်ဖဲန့ၣ်နီၤ, ဘၣ်လၢ 12 နၣ်ရံၣ်ကဘၣ်လီၤနီၤ, ဘၣ်ဒီး အမါဒ်သူၣ်ကိၢ်သးဂီၤဒိၣ်မးနီၤ, ဘၣ်ယိၣ်ဝဲဒၣ်လၢပှၤဒူဖိသဝီဖိလၢဟံၣ်ခိၣ်ဃၢၤ ဒီးမ့ၢ်နၢ်ဟူဝဲဒီး တဘျီညါဒီးသးဝၤဒီးသံလီၤနီၤ, ပှၤသဝီဖိသ့ၣ်တဖၣ်န့ၣ် တမ့ၢ်လၢကပာ်မူဝဲဒၣ်သးဝၤလၢၤဘၣ်နီၤ, တဘျီညါအံၤဒီး ဖဲန့ၣ်ဝံၤဒီးပတဲဖဲန့ၣ်နီၤ အီၤဒီး အဝဲအမါဒီးပျံၤတၢ်ဒိၣ်မးနီၤ, ဘၣ် 12 နၣ်ရံၣ်ဘၣ်နီၤ, 12 နၣ်ရံၣ်ဘၣ်ဒီး မ့မ့ၢ်လၢအဝၤတဂၤန့ၣ်ဒီး အခိၣ်သၣ်ဃံဟဲကဲထီၣ်ကဒီးလၢထွံၣ်မံၤဝံနါလံနီၤ, အဝဲတဲဝဲဒၣ် သးမိၢ်သးအီၣ်ပသ့ၣ်နသးလၢသးတၢ်သွံၣ်န့ၣ်နီၤ, အဝဲကွၢ်ဃီၤဒၣ်အမါမဲာ်တဲ သးမိၢ်သးအီၣ်သးလၢနသွံၣ်ယါနီၤ, နနီၢ်တခြဲးငဲဒီး နဟဲကဲဃာ်မသးလၢအံၤ, နဆိကမိၣ်လၢသးမၤနၤတနၢၤဘၣ်န့ၣ်နီၤ, အဝဲတဲဒၣ်အမါယဲန့ၣ် အဝဲကညီၤလဲၤလိၤလီၤ ဒ်သိးထွံၣ်မံၤကညီၤန့ၣ်နီၤ, ကညီၤတဘၣ်ဖုယဲ, အဝဲကညီၤဝဲဒၣ် ကညီၤ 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 ကညီၤဘၣ်ဒီး ပှၤဒူဖိသဝီဖိလၢအဟံၣ်အိၣ်ဘူးဒီးသ့ၣ်တဖၣ်န့ၣ် နၢ်ဟူဝဲနီၤ, နၢ်ဟူဝဲပှၢ်အဝဲသ့ၣ်အဂုၤတချံးမးတဲဝဲဒၣ် တၢ်မုၢ်ပှၢ်တဂၤန့ၣ် အဝၤဒီး အခိၣ်သၣ်ဃံဒီးကဲထီၣ်ကဒီးထွံၣ်မံၤလံအသၢနီၤ, သးကလဲၤကွၢ်တထံၣ်, အဝဲကၠီၤထီၣ်ဒီးအဃဲၤတဘ့ၣ် လဲၤဒီးမ့ၣ်အူခံတဆူဘၣ်လဲၣ်နီၤ, လဲၤကွၢ်ဝဲထံၣ်ဝဲဒၣ်တပှၢ်တၢၢ်ဘၣ်ဝ့ၢ် ကိးပသူမးလၢသဝီပူၤန့ၣ်နီၤ, ပှၤဒူဖိသဝီဖိလၢအဂၤသ့ၣ်တဖၣ်ဒီး အဝၤတဂၤဃီလၢအကဲဒၣ်ထွံၣ်မံၤတဒုန့ၣ် ဟဲစံၣ်လီၤမး ပြူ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 , ပတဲအကဲနာ်က့ထွံၣ်မံၤသ့ၣ် အသးဂ့ၤလီၤမး ပတဲ, အဟဲစံၣ်လီၤမး ကြူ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  ပြူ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  ဝဲလဲၤဖှီဝဲဒၣ်တၢ်နၢ်မုၣ်ပှၢ်န့ၣ်, ဘၣ်ဒီး တၢ်နၢ်မုၣ်ပှၢ်န့ၣ် ပျၢ်ကွံာ်ဝဲဒၣ်အမါန့ၣ်နီၤ, ဖှီဖှီနၤဖှီယၤဖှီနၤဖှီယၤဖှီ တၢ်နၢ်မုၣ်ပှၢ်ဒီး ထွံၣ်မံၤတဒုန့ၣ် ဖှီမးဖှီ ဖှီမးဖှီ, ဒ်သိးအဝဲအ့ၣ်လိာ်အသးခံပၤခံခီယၢ်ဘးယဲန့ၣ်မး, အ့ၣ်လိာ်အသး အ့ၣ်လိာ်မးအ့ၣ်လိာ် အ့ၣ်လိာ်မးအ့ၣ်လိာ်, တၢ်ခါဒုးတညီဘၣ်နီၤ, မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်ကွၢ်, ဒီး ပှၤဒူဖိသဝီဖိတဲ, ခဲအံၤဒီး ဒီး တၢ်နၢ်မုၣ်တဂၤမးတကးဒံးဘၣ် ဟဲလီၤဒီးထွံၣ်ဒံးတဘျီညါဒီး ပသံနီၢ်ကီၢ်လၢ်သ့ၣ်နီၤ, န့ၣ်အီၤဒုးထွံၣ်မံၤတဒုန့ၣ် ဟဲအီၤဒီးထွံၣ်မံၤတဒုန့ၣ် တမၤနီတမံၤ ထွံၣ်မံၤတဒုန့ၣ် လဲၤဖုလီၤဒၣ်လၢတၢ်နၢ်မုၣ်အအိၣ်ဒီး, ဘၣ်ဒီးထွံၣ်မံၤတဒုဒီးတၢ်နၢ်မုၣ်န့ၣ် ကနိမးကနိ ကနိမးကနိနီၤ, ဘၣ်ဒီးပှၤဒူဖိသဝီဖိတဲအံၤဒီး ပတဲအၢတဲသီ ပကမၤသံဘၣ်ဖုးလီၤထွံၣ်မံၤတဒုလီၤ, လၢအကျါန့ၣ် တကးဒံးဘၣ်န့ၣ် အတၢ်မၤစၢၤပှၤ အတၢ်မၤစၢၤဒံးသပှၢ်ယဲနီၤ, အဃိဒီး အဝဲ တၢ်နၢ်မုၣ်ဒီးထွံၣ်မံၤဒီး ဖှီမးဖှီ ဖှီမးဖှီ ဖှီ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 လီၤ ပတဲဖဲန့ၣ်ဘၣ်ဒီး ဖှီမးဖှီ ဖှီမးဖှီဘၣ်ဒီး လၢပှၤသဝီဖိအကျါတဂၤန့ၣ်နီၤ တဂၤဃီလၢပတဲလၢ ပှၤသဝီဖိတဂၤဃီလၢအလဲၤအီၣ်ဟုၣ်တၢ်မုာ်တဂၤန့ၣ်မး, အဝဲလဲၤအီၣ်ဟုၣ်တၢ်မုာ်ဘၣ်ဒီး အဝဲဘၣ်လၢ အဝဲဟးအီၣ်ဟုၣ်တၢ်ဟးဆၢကတီၢ်မးဖဲန့ၣ် အဝဲဒၣ်မုၢ်နၤခီဟးအီၣ်ဟုၣ်တၢ်ဘၣ်ဒီး အဝဲကွၢ်ဘၣ်ဒီး အဝဲထံၣ်တၢ်လၢအံၤဒီး တၢ်နၢ်မုၣ်တဒုလီၤပျံၤလီၤဖုး အဝဲထံၣ်ဘၣ်အဝဲဖုးဘၣ်မၤသးဘၣ်ဒီး အဝဲဖုးဘၣ်မၤသးဒိၣ်မးနီၤ, ဘၣ်ဒီးအဝဲတကးဒံးဘၣ်န့ၣ် အဝဲထံၣ်စ့ၢ်ကီးဝဲဒၣ် ထွံၣ်မံၤတဒုန့ၣ်မ့ၢ် ထွံၣ်မံၤတဒုလီၤလိၣ်လီၤလးခိၣ်ကုာ်အီၤဒုးကဲကဒီးလၢပှၤကညီအခံတကုာ်အီၤ တမ့ၢ်ပှၤကညီယါလဲၣ်, ဘၣ်ဝဲကွၢ်တၢ်ဒုး အဝဲတယာ်ဝဲကီယဲၢ်နီၤ, ဘၣ်ဒီးအဝဲပျံၤတၢ်ဒိၣ်မးနီၤ, ဖဲန့ၣ်ဘၣ်ဒီး အဝဲတဟဲဃီၤဘၣ် အဝဲကၠူၣ်ခူသူၣ်လၢသ့ၣ်ကဒုဖးလၢ်လီၤ မ့ၢ်တၢ်န့ၣ်, ဘၣ်ဒီးထွံၣ်မံၤဒီးတၢ်နၢ်မုၣ်ဒုးကနိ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 ဝဲ ပတဲဖဲန့ၣ် တၢ်နၢ်မုၣ်ဒုးအဂံၢ်လီၤကၢ်အံၤလီၤနီၤ, အဝဲဒၣ် တၢ်နၢ်မုၣ်အဂံၢ်လီၤကၢ်ကယီကယီနီၤ, ဘၣ်ဆၣ်နာ်က့ဒီး မ့မ့ၢ်လၢထွံၣ်မံၤတဒုဒုး ဘၣ်ဒိဘၣ်ထံးဒီဒူၣ်ယါနီၤ, ဘၣ်ဒီးပှၤဒူဖိသဝီဖိ ဒီး တၢ်နၢ်မုၣ် တၢ်ပိာ်ခွါတဂၤဃီလၢအကဲထီၣ်ထွံၣ်မံၤန့ၣ် အမါတဲဒၣ် အံၤဒုးပကဘၣ်မၤစၢၤပဝၤလီၤ, သုမ့ၢ်တမၤစၢၤသးဝၤဒုးသးဝၤသံလီၤနီၤ, ဘၣ်ဒီး တၢ်မုၣ်ပှၢ်န့ၣ် အဝဲဟံးဃီၤဝဲဒၣ်ပှၤသဝီဖိအဆှိဘၣ်ဒီး အဝဲဒွဲၣ်အူဝဲဒၣ်တၢ်မုၣ်ပှၢ်န့ၣ် အခိၣ်သူဧါ, အခိၣ်သူဘၣ်ဒီး အဆ့ကၤဝဲပတဲဖဲန့ၣ် တၢ်မုၣ်ပှၢ်န့ၣ် အူအီၣ်အူအီၣ်ဘၣ်ဒီး အဝဲလီၤဘှံးမးထဲဟီၣ်ခိၣ်ကမူၣ်ဖးဆါလဲလဲနီၤ, ဖဲန့ၣ်ဘၣ်ဒီး ပတဲဖဲန့ၣ်နီၤ, မ့မ့ၢ်လၢအဝၤတဂၤန့ၣ် အဝဲဒၣ်သးကအီၣ်ဝဲဒၣ်ပှၤဒူဖိသဝီဖိအံၤလီၤနီၤ, ဘၣ်ဒီးပှၤဒူဖိသဝီဖိန့ၣ် တဲဝဲဒၣ် ဒီး နဝၤ အဝဲတဲဒၣ်တၢ်မုၣ်ပှၢ်န့ၣ်ဒီး နဝၤမး နဝၤန့ၣ်နီၤ တဘိဃီလၢဖုအံၤသံးဟ့ၣ်လီၤဝဲဒၣ်ဖဲတဘိန့ၣ်နီၤ အလဲၤပာ်အဲၣ်ဖဲလဲၣ်နီၤ, ဘၣ်မနုၤလၢတလံၤဝဲလဲၣ်နီၤ, ဘၣ်ဒီးတၢ်မုၣ်ပှၢ်တဲအီၤ ဖဲတဘိန့ၣ် သးသ့ၣ်ညါဘၣ်နီၤ, သးဝၤတဲဝဲဒၣ်လၢ သးဝၤန့ၣ် အတၢ်ကလဲၤအီၣ်လုၢ်ထံဝဲဘ့ၣ်လီၤပာ်ဝဲဒၣ်လၢလီၢ်မံခိၣ်ဘၣ်ဒီး ဟဲက့ၤကွၢ်တၢ်လီၤမၢ်နီၤ, မ့မ့ၢ်လၢပှၤအီၣ်ဟုၣ်တၢ်မုာ်တဂၤန့ၣ် အဝဲခိးကနၣ်ဝဲ ဖဲတဘိဘၣ်သ့ၣ်သ့ၣ်လၢသးဟံးအီၣ်ဟုၣ်ဘၣ်ဖဲတဘိန့ၣ်အသိးနီၤ, ဘၣ်ဒီး အဝဲဟဲဃီၤဘၣ်ဒီး တၢ်ပိာ်ခွါ ပှၤအီၣ်ဟုၣ်တၢ်ဖိန့ၣ် အဝဲဟဲဃီၤဟဲဃီၤဘၣ်ဒီး အဝဲပာ်သူၣ်ဆိက့ၤအသးတဲ ဖဲတဘိဃီလၢနတဲတဘိအံၤန့ၣ် ဖဲတဘိအံၤနီၤ သးလဲၤဃုတၢ်လၢနဟံၣ်အခါန့ၣ် သးထံၣ်ဝဲဒၣ်မး, အဃိဒီး ဘၣ်ဒီး ဖဲန့ၣ်ဘၣ်ဒီး ပှၤဒူဖိသဝီတဲ ကိးညါကီ ကိးညါကီ ဖဲတဘိအံၤ ပထံၣ်ဂ့ၤ ပမ့ၢ်တထံၣ်ဂ့ၤဒီး ခဲဒုးနဝၤဒီး ကဘၣ်နးဘၣ်ဖှီၣ်တကးဒံးဘၣ်န့ၣ် အဝဲကကဲထီၣ်ဝဲဒၣ်တၢ်ကဲဒီးယုၢ်လီၤအဃိန့ၣ် ကဘၣ်သံလီၤနီၤ, တကးဒံးဘၣ်န့ၣ် ပတဲလၢနဝၤအၢအၢသီသီနီၤ, ခဲနဝၤထွံၣ်မံၤတဒုဟဲမၤပူၤဖျဲးပသးနီၤ, ခဲဒုးနဝၤဒီး ကဟဲအီၣ်ကဒီးပှၤလီၤနီၤ, အဃိဒီး ဟ့ၣ်လံၤထီၣ်ဖဲမ့ၢ်ချ့နီၤ, မ့မ့ၢ်လၢအမါဒီး တဲ အမါဒီးလဲၤစံၣ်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 ဝဲဟ့ၣ်လံၤထီၣ်အဝၤဖဲပူၤဝံၤဒီးအဝၤန့ၣ်နီၤ, ဖဲန့ၣ်ဝံၤဒီးအဝၤခိၣ်သၣ်ဃံလၢအကဲဒၣ်ထွံၣ်မံၤတကုာ်န့ၣ် လီၤမၢ်ကွံာ်နီၤ, အဝၤခိၣ်သၣ်ဃံလၢအကဲဒၣ်ထွံၣ်မံၤတကုာ်န့ၣ် လီၤမၢ်ကွံာ်ဝံၤဒီး အီၤန့ၣ် အဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ်တဲဘၣ်အီၤ, နီၤ ဝ့ၢ်ခွါဧၢနီၤ, မ့တမ့ၢ်လၢနၤဒီး ပဒူဖိသဝီဖိဒီး ပကသံခဲလၢာ်လီၤနီၤ, ခီဖျိလၢနၤလီၤနီၤ, ခဲပတဲလၢနကဲဝဲဒၣ်ထွံၣ်မံၤနီၤ, ပဘူးကမၤသံဘၣ်နၤလီၤ, ဘၣ်ဆၣ်နာ်က့လၢခံကတၢၢ်ဒီး နဟဲက့ၤမၤပူၤဖျဲးက့ၤပသးသမူနီၤ, ဒီးခဲအံၤဒီး နၤဒီးနမ့ၢ်ဝဲဒၣ်ပှၤလၢအဂ့ၤဝါလီၤနီၤ, အဃိဝံသးစူၤပျၢ်ဘၣ်န့ၢ်ပတၢ်ကရူၢ်တၢ်ကမၣ်လၢပမၤတ့ၢ်ဘၣ်နၤသ့ၣ်တဖၣ်နီၤ. မ့မ့ၢ်လၢအဝၤတဲ အလါနၤတဘၣ်နီတမံၤဘၣ်နီၤ, တၢ်သ့ၣ်တဖၣ်အံၤ သးမၤမတၤလဲၣ်မး သးမၤတနီၣ်သးသးဘၣ်. အဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တမ့ၢ်သုတၢ်ကမၣ်ဘၣ်နီၤ, သးပျၢ်န့ၢ်ဝဲဒၣ်သုတၢ်ကမၣ်ကိးဒ်နီၢ်ဂၤဒဲးလီၤနီၤ. အဃိဒီး တဘၣ်တၢ်ဆံးတၢ်ဂီၤတဂ့ၤနီၤ, ပကဲဝဲဒၣ်ပှၤကညီဖိဒ်သိးသိးလီၤနီၤ. ဖဲန့ၣ်ဘၣ်ဒီး ပှၤဒီမါဝၤခံဂၤန့ၣ်နီၤ, အဝဲအိၣ်က့ၤအိၣ်အိၣ်အိၣ်ဘၣ်ဒီး အဝဲ ပှၤဒီမါဝၤခံဂၤန့ၣ် အိၣ်အိၣ်ဘၣ်ဒီး ပတဲဖဲန့ၣ် ဆံးယံာ်ဆံးမီၢ်လဲၣ်နီၤ, ဆံးယံာ်ဆံးမီၢ်ဘၣ်ဒီး ပှၤဒီမါဝၤခံဂၤန့ၣ်နီၤ, ပတဲဖဲန့ၣ် အဝဲဖိအိၣ်ဖျဲၣ်လီၤယံာ်နီၤ, အမါဒၢထီၣ်မး, မါဒၢထီၣ်ဘၣ်ဒီး ပတဲလၢချ့လီၤ, အမါဒၢထီၣ်ဘၣ်ဒီး အမါဖိအိၣ်ဖျဲၣ်လီၤန့ၣ်နီၤ, ဖိအိၣ်ဖျဲၣ်လီၤ, ဖိအိၣ်ဝဲဒၣ်လၢပိာ်ခွါတဂၤနီၤ, ဖိပိာ်ခွါတဂၤဒုး လီၤအဲၣ်လီၤကွံယၤ ဘၣ်ဒုးဘၣ်ဒ့ယၤနီၤ, ဒိၣ်ပိာ်ခွါဒုး ဖးထံဆးယၤ, ဘၣ်ဒီး အဖိန့ၣ်နီၤ ပတဲဖဲန့ၣ်, အဖိန့ၣ် အိၣ်ဖျဲၣ်အိၣ်ဖျဲၣ်လီၤဘၣ်တဘျုးနံၣ်ဘျုးလါတီၢ်ပူၤဘၣ်ဒီး အမါသ့ၣ်သးပှၢ်သးပှၢ်နီၤ, သးပှၢ်ထီၣ်ဘၣ်ဒီး အမါသးပှၢ်ထီၣ်ဘၣ်ဒီး အမါသံသဒၣ်ကွံာ်အီၤန့ၣ်နီၤ, အမါန့ၣ် သးပှၢ်ထီၣ်ဘၣ်ဆၣ်နာ်က့နီၤ, ဖဲလၢအဝဲအိၣ်ဖျဲၣ်လီၤအဖိဝံၤန့ၣ်နီၤ, ဒ်သိးလၢတၢ်ဆိးက့အီၣ်အီထီၣ်နီၤ, ဒ်သိးဆိးက့နးနးကလဲာ်လီၤနီၤ, အမါန့ၣ်ဆိးက့ဆိးက့ဆိးက့ဘၣ်ဒီး အမါန့ၣ်လဲၤပူၤကွံာ် အမါသံသဒၣ်ကွံာ်နီၤ, ဘၣ်အဝဲဘၣ်အိၣ်တ့ၢ်ဝဲဒၣ်ဒီးအဖိခွါန့ၣ်နီၤ, အိၣ်ဝဲဒၣ်ခံဂၤန့ၣ် ဝံၤပှၤဒူဖိသဝီဖိလၢဟံၣ်ခိၣ်ဃၢၤသ့ၣ်တဖၣ်န့ၣ်နီၤ, ဘၣ်တဘျီတခီၣ်န့ၣ်နီၤ အဝဲဒၣ်ဟဲမၤစၢၤဝဲဒၣ်အီၤယ့ၣ်နီၤ, အီၤဒုးပတဲဖဲန့ၣ် အခီၣ်ဟးဂီၤတကပၤလံနီၤ, ခီဖျိလၢထွံၣ်မံၤအ့ၣ်တ့ၢ်အီၤန့ၣ်, ခဲဘၣ်ဒီး ထီဘိန့ၣ် အဝဲဒၣ်ကဘၣ်လံၤဃာ်ဝဲဒၣ်ဖဲတဘိန့ၣ်လီၤနီၤ, မ့ၢ်တလံၤဃာ်ဝဲဒၣ်ဖဲတဘိန့ၣ်ဘၣ်ဒီး အီၤဒုးအသံလီၤနထံၣ်ဧါ, အသံဝဲလဲၣ်, အီၤဒုးအခိၣ်သၣ်ဃံတကုာ်န့ၣ် ဟဲကဲထီၣ်က့ၤဝဲဒၣ်လၢထွံၣ်မံၤဝံၤနၤလီၤနီၤ, အဃိဒီးပှၤသဝီဖိသ့ၣ်တဖၣ်န့ၣ် တဲအီၤဒီးယုၢ်လီၤ, နဖဲတဘိန့ၣ်နီၤ နသုတဘၣ်ဘ့ၣ်လီၤတဂ့ၤနီၤ, နမ့ၢ်ဘ့ၣ်လီၤဒီးခဲဒုးတၢ်ကီတၢ်ခဲကတုၤအိၣ်ဒီးပှၤနီၤ, ကဒ်သိးလၢညါနီၤ, ဘၣ်တဲတဘၣ်နီတမံၤဘၣ်နီၤ, ဖဲန့ၣ်ဝံၤဒီး အဖိဒုးနီၢ်ဒိၣ်ထီၣ်တစဲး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 , ဖဲန့ၣ်ဝံၤ ဘၣ်လၢဟးသံထီၣ်ဝဲဒၣ်တူၢ်ကျဲၤတူၢ်ကျဲၤလံနီၤ, ဖဲန့ၣ်ဝံၤဒီး မ့မ့ၢ်အပၢ်ဒုးပာ်လီၤဝဲဒၣ်သးလၢ တဘျီညါဒုးသးဝဲဒၣ်အံၤ တၢ်တလဲၤကျီဝဲဒၣ်သ့ၣ်မုၢ်ဒ့လၢၤဘၣ်နီၤ, ဒ်သိး တၢ်လုၢ်အီၣ်ဝဲဒၣ်သးသးသမူလၢသ့ၣ်မုၢ်ဒ့တခါဒုးတညီဘၣ်နီၤ, တၢ်လဲၤလၢပှၢ်ပူၤပှ့ၢ် ထွံၣ်မံၤတၢ်တိၢ်ဒီးထွံၣ်မံၤတခါဒုးတညီဘၣ်, အဃိဒီးတဘျီညါ သးကဘၣ်လုၢ်အီၣ်က့ၤဝဲဒၣ်သးသးသမူလၢဒ်သိး တၢ်ဖဲးခုးဖဲးသံၣ်လီၤ, ဒ်သိးပှၤကညီမၤတ့ၢ်ဝဲဒၣ်အသိးန့ၣ်, ဘၣ်ဒီး အီၤန့ၣ်နီၤ အဝဲဘၣ်တနံၤန့ၣ် အဝဲပာ်လီၤဝဲဒၣ်သးလၢ ကလဲၤဖဲးခုးဖဲးသံၣ်နီၤ, ဘၣ်ဒီး ပတဲဖဲန့ၣ် အဖိခွါဒုးနီၢ်ဖးဒိၣ်ထီၣ်လံနီၤ, ဘၣ်အိၣ် 9 နံၣ် 5 နံၣ် 10 ယၤန့ၣ်, ဘၣ်ဒီးအဝဲတဲဒၣ်ဖိခွါ, ဖိခွါဧၢနီၤ နၤန့ၣ်အိၣ်လၢဟံၣ်နီၤ, ပၢ်ပၢ်ဒုးပၢ်ပၢ်ကလဲၤဖဲးခုးနီၤ, ပၢ်ပၢ်မ့ၢ်လုၢ်အီၣ်ဒၣ်သးသမူလၢ တၢ်ကျီဝဲဒၣ်သ့ၣ်မုၢ်ဒ့သ့ၣ်တဖၣ်ဒုး နးမးနီၤ, ခဲဒုးသ့ၣ်မုၢ်ဒ့သ့ၣ်တဖၣ်ဒုး ပဘၣ်လဲၤဃုအီၤယံၤဒိၣ်မး, အဃိဒီး ပလုၢ်အီၣ်ဝဲဒၣ်သးသမူလၢသ့ၣ်မုၢ်ဒ့ဒုး ယံာ်ယံာ်ဒုးတညီဘၣ်နီၤ, အဃိပဘၣ်ဟးဃုအီၣ်သ့ၣ်မုၢ်ဒ့သ့ၣ်တဖၣ်န့ၣ်ယံာ်မး, အဃိဒီးတဘျီညါပၢ်ပၢ်ကပာ်လီၤသးလၢပၢ်ပၢ်ကလဲၤဖဲးခုးနီၤ, ဘၣ်ဒီးအဝဲဟးဃုဝဲဒၣ်တၢ်လီၢ်န့ၣ်နီၤ, ဟးဃုဝဲဒၣ်တၢ်လီၢ်တီတီ, တၢ်လီၢ်မ့ၢ်ဂ့ၤဒီးတၢ်ဒ်သိး ဟီၣ်ခိၣ်ညၣ်ထံးသ့ၣ်တဖၣ်န့ၣ်တဂ့ၤဘၣ်, လဲၤကဒီးတီတီနီၤ, ဟီၣ်ခိၣ်ညၣ်ထံးမ့ၢ်ဂ့ၤဒီးဒ်သိး သ့ၣ်ဧိၤဝၣ်ဧိၤတၢ်မုၢ်တၢ်ဘိသ့ၣ်တဖၣ်န့ၣ် မဲထီၣ်တဂ့ၤတတြီဘၣ်. ဘၣ်ဒီး အဝဲဆဲးလဲၤနီၤ, လဲၤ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 နီၤ, ပှၢ်ကွၢ်တၢ်လီၢ်တီတီဒီး ဖးဂ့ၤယါနီၤ, တကးဒံးဘၣ်န့ၣ် တၢ်လီၢ်တီတီဒီး သ့ၣ်ဖိဝၣ်ဖိ တကးဒံးဘၣ်န့ၣ် စံၣ်ကျိၤဝဲဒၣ်ဒီးထံကျိတဘိယ့ၣ်နီၤ, ထံကျိတဘိန့ၣ် သီၣ်မးရ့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 နီၤ, ဒီးအဝဲပာ်လီၤဝဲဒၣ်သးလၢကလဲၤဖဲးခုးဝဲဒၣ်ဖဲတၢ်လီၢ်တီတီန့ၣ်လီၤနီၤ, ဒီးမ့ၢ်တၢ်လီၢ်တီတီန့ၣ်ကဒီး မ့ၢ်ကဒီးတၢ်လီၢ်လၢအဆူၣ်အကိၤ ဒီးတမ့ၢ်စ့ၢ်ကီးဝဲဒၣ်တၢ်လီၢ်လၢဒ်သိးမုၢ်ဆ့ၣ်မုၢ်ဂီၤပှၤလဲၤဖဲးခုးဖဲးသ့ၣ်ဘၣ်, တၢ်လီၢ်တီန့ၣ်အီၤဒီးပတဲဖဲန့ၣ်, တၢ်လီၢ်တီတီန့ၣ် ပှၤကညီဖိသ့ၣ်တဖၣ်န့ၣ် တလဲၤဖဲးခုးတတြီဘၣ်နီၤ, ခီဖျိလၢ ဟီၣ်ခိၣ်လီၢ်ပှၤကညီတဲဒၣ် ဝဲဒၣ်ဒီးဘျၢၣ်ဖဲန့ၣ်တခူၣ်ဘၣ်, ဘျၢၣ်ဝဲဒၣ်ဘျၢၣ်ဖဲန့ၣ်တဖျၢၣ် တမ့ၢ်တခူၣ်ဘၣ်တဲကမၣ်ယဲ, ဘျၢၣ်တဖျၢၣ်န့ၣ် အိၣ်ဒီးအကစူၤကစၢ်ဝဲခိးဝဲဒၣ်ဟီၣ်ခိၣ်ညၣ်ထံးသ့ၣ်တဖၣ်န့ၣ်အလီၢ်မး, မ့မ့ၢ်အီၤဒီးတသ့ၣ်ညါဘၣ်နီၤ, ဖဲန့ၣ်ဝံၤအဝဲပာ်လီၤဝဲဒၣ်သးလၢကလဲၤဖဲးခုးဖဲတၢ်လီၢ်တီတီန့ၣ်လီၤနီၤ. ဘၣ်ဒီး အီၤဒီး စးထီၣ်ဖဲးခုး ဖဲးသံၣ်ဒွဲၣ်ခုးသ့ၣ်တဖၣ်န့ၣ်နီၤ, ဖဲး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 သီသီခါဒီး ဖဲးဝံၤဝဲသူၣ်လီၤဘုသူၣ်လီၤဃုဝံၤဒီး ပှ့ၢ်အဘုအဟုသ့ၣ်တဖၣ်န့ၣ် ဟဲမဲထီၣ်ဂ့ၤမးနီၤ, ဟဲမဲထီၣ်ဂ့ၤဘၣ်နီၤ. ဖဲန့ၣ်ဝံၤဒီး အဝဲဒၣ် ဘုဟဲမဲထီၣ်ဂ့ၤဝံၤဒီး နထံၣ်ဧါ, ယဝဲဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲလီၤအီၣ်ဘုယ့ၣ်လီၤနီၤ. ဘၣ်ဒီးအဝဲဒၣ်ဖဲန့ၣ်ဝံၤဒီး အဝဲဒၣ်ကဘၣ်မံခိးဝဲဒၣ် အခုးလီၤနီၤ, မ့တမံခိးဝဲဒၣ်ဒီးပှ့ၢ် တၢ်သ့ၣ်တဖၣ်ဒီး ဆၣ်ဖိကီၢ်ဖိသ့ၣ်တဖၣ်န့ၣ် ကဟဲလီၤခိးဝဲဒၣ်, ဒ်သိးကဟဲလီၤအီၣ်ဝဲဒၣ်အဘုဒီး ကဟဲမၤဂီၤဝဲဒၣ်အဘုန့ၣ် အါနံၣ်ဒံးအလီၢ်န့ၣ်မး. ဘၣ်ဖဲန့ၣ် အဘုန့ၣ်ဟဲမဲထီၣ်ဂ့ၤယါနီၤ, ဖဲန့ၣ်အဘုန့ၣ်ဟဲမဲထီၣ်ဂ့ၤယါနီၤ. ဘၣ်တနၤန့ၣ်နီၤ, အဝဲဖဲအဝဲမံခိးဝဲဒၣ်အဘုအဆၢကတီၢ်န့ၣ်နီၤ, တၢ်ဟဲတဲဘၣ်အီၤနီၤ, တၢ်ဟဲတဲဘၣ်အီၤတခါနီၤ, နခုးအလီၢ်တီတီအံၤန့ၣ် နကဘၣ် ဒ်သိး သုတဘၣ်မၤအီၣ်လၢၤတဂ့ၤနီၤ, နမ့ၢ်မၤအီၣ်ဒီး နကဘၣ်ဝဲဒၣ်တၢ်တမံၤမံၤနီၤ. အဃိဒီးအဝဲ ဖဲန့ၣ် ဖဲအဝဲမံမီၢ်တၢ်န့ၣ် ဝံၤဖုသံနီၣ်ဝံၤဒီး အဝဲဖုဘၣ်မၤသးနီၤ. ပှၢ်တၢ်မံမီၢ်တခါဒံး ဖးလီၤတိၢ်လီၤဆီညါနီၤ, မ့ၢ်ဘၣ်ကီးမနုၤလဲၣ်နီၤ. သးဘၣ်က့ၤလီၤလၢသဝီပူၤတဘျီ, သးဘၣ်က့ၤစးစး ပှၤဒူဖိသဝီဖိသ့ၣ်တဖၣ်နီၤ. ဘၣ်ဒီး အီၤန့ၣ်နီၤ အဝဲက့ၤလီၤဝဲဒၣ်လၢသဝီပူၤန့ၣ်, က့ၤလီၤဝဲဒၣ်လၢသဝီပူၤဘၣ်ဒီး အဖိခွါထံၣ်ထီၣ်အဖိခွါသးခုရၣ်နီၤ, ပၢ်တဲအီၤဒီး ပၢ်ပၢ်န့ၣ်ဟဲက့ၤလံအီၤနီၤ. ဘၣ်ဒီး အတဲသးဟဲက့ၤလံနီၤ, ခီဖျိသးမံမီၢ်တၢ်တမုာ်ဘၣ်နီၤ, သးလဲၤမၤခုးအလီၢ်န့ၣ် မ့ၢ်အဘၣ်မတၤလဲၣ်နီၤ. ဘၣ်ဖဲန့ၣ်ဝံၤဒီး အတဲသးကဘၣ်လဲၤသံကွၢ်စးလၢ သဝီသးပှၢ်ဒ်သိး သဝီသးပှၢ်ပှၤဒူဖိသဝီဖိသ့ၣ်နီၤ. ဘၣ်အဝဲလဲၤဝံၤဒီး အဝဲလဲၤတဲပၠးဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢ တၢ်လဲၤလၢခုးမး တၢ်လဲၤလၢခုးသးဘုဟဲမဲထီၣ်ဂ့ၤဧါနီၤ, သးဘၣ်ယိၣ်ဝဲဒၣ်လၢဒ်သိး ဆၣ်ဖိကီၢ်ဖိသ့ၣ်တဖၣ်န့ၣ် ကဟဲမၤဟးဂီၤဝဲဒၣ်သးဘုသးဟုအဃိန့ၣ်န့ၣ် တၢ်လဲၤမံခီနီၤ, ဖဲတၢ်လဲၤမံခီအခါန့ၣ်နီၤ တၢ်သီၣ်တၢ်သဲတၢ်ကဟုကညီၤသ့ၣ်တဖၣ်န့ၣ် ဟဲဒီဒူၣ်ဘၣ်တကးဒံးဘၣ်န့ၣ် သးမံမီၢ်ဝဲဒၣ်တၢ်ဒ်အံၤနီၤ, တၢ်တဲဝဲဒၣ်သးဒ်အံၤနီၤ ခုးတဘ့ၣ်အံၤန့ၣ်နီၤ တဘၣ်မၤအီၤလၢၤတဂ့ၤနီၤ, နမ့ၢ်မၤအီၤန့ၣ်နီၤ တၢ်ကီတၢ်ခဲကဲဘၣ်နၤဒ် နၤန့ၣ်ဒံးအလီၢ်န့ၣ်လီၤနီၤ. အဃိန့ၣ် မ့ၢ်သုသ့ၣ်ညါယါနီၤ တၢ်လီၢ်တတီၤန့ၣ် ဘၣ်ဒီး ပှၤသဝီဖိသ့ၣ်တဖၣ်န့ၣ်တဲအီၤ ဒီးဒိၣ်ဖုန့ၣ်လဲၤဖဲးခုးဒီးဖဲလဲၣ်တတီၤလဲၣ်နၤတဂၤအံၤ. ဘၣ်ဒီးတဲသးလဲၤဖဲးခုးဖဲ ကစၢၢ်ပှၤလဲၤကစၢၢ်သၢလုၢ်တလုၢ်န့ၣ် ဝၣ်ဘးခီတစဲး. ဒိၣ်ဖုဧၢ ဒိၣ်ဖု, ကစၢၢ်တလုၢ်န့ၣ် ပှၤလဲၤမၤဟိမးတဘူၣ်ဘၣ်, နၤတဂၤနကလဲၤဖဲးခုးဒီးလၢဖဲန့ၣ်. ဘၣ်ဒီး အီၤန့ၣ် ဘၣ်အဝဲတဲဒီးမ့ၢ်အဘၣ်မတၤလီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤ တၢ်လီၢ်တတီၤန့ၣ်နီၤ ပှၤအိၣ်ဝဲဒၣ်ဒီးဘျၢၣ်တဖျၢၣ်နီၤ. ဘၣ်ဒီးပှၤညီမ့ၢ်လဲၤဖဲးခုးဖဲးသံၣ်ဖဲန့ၣ်န့ၣ်နီၤ အါတက့ၢ်လၢပှၤညီသံနီၤ. မ့တမ့ၢ်ဘၣ်န့ၣ်နီၤ အဝဲဒၣ်ပှၤဘၣ်လဲၤလီၤထီၣ်မး ဒ်သိးအီၣ်လီၤဝဲဒၣ်ပှၤညီမး. အဃိန့ၣ်နီၤ ဒိၣ်ဖုဧၢ နမ့ၢ်တမၤလၢၤဒံးအဂ့ၤကတၢၢ်လီၤ တၢ်ဒုးမံမီၢ်နၤဒံးဒီး. ဘၣ်ဒီးအဝဲကနၣ်ဝဲ မ့မ့ၢ်ကဒီးကန့ၣ်နီၤ ဘၣ်ဆၣ်နာ်က့ဒီး အဝဲဒၣ်လီၤကီက့ၤဝဲယါဘုလၢမၤတ့ၢ်ဝဲသ့ၣ်တဖၣ်န့ၣ်နီၤ. ဘၣ်ဒီးပှၤသဝီဖိဒီးသဝီသးပှၢ်တဲအီၤမး တဘၣ်နီတမံၤဘၣ်, ဟုသူၣ်ဟုသးလၢတနံၣ်ညါအံၤအတီၢ်ပူၤဒီး ပကဒုးအီၣ်ဒုးအီနၤမးနီၤ. ဖဲန့ၣ်ဘၣ်ဒီးအဝဲဒၣ်န့ၣ် ဘၣ်အဝဲတဲလဲၤဖဲးခုးဖဲးသံၣ်လၢဖဲန့ၣ်, ဖဲန့ၣ်ဘၣ်ဒီးပှၤဒူဖိသဝီဖိသ့ၣ်တဖၣ်မၤစၢၤက့ၤအီၤဒီးအဖိခွါသ့ၣ်တဖၣ်န့ၣ်, ဘၣ်ဒီးအဝဲအိၣ်ဝဲဒၣ်ဒီဖိပၢ်ခံဂၤန့ၣ် ပှဲၤမးဒီးတၢ်သူၣ်ဖှံသးညီဘၣ်ဒီး တၢ်လၢပျၢၤတဖျၢၣ်ကတၢၢ်ဝဲဒၣ်ဒ်လီၤနီၤ. တၢ်လၢပျၢၤတဖျၢၣ်ဒီး မ့ၢ်အမုာ်အတမုာ်အဒုးတသ့ၣ်ညါဘၣ်နီၤ. ဒိးသန့ၤထီၣ်အသးလၢပှၤလၢဒိကနၣ်တၢ်ဖိသ့ၣ်တဖၣ်အအိၣ်လီၤနီၤ. ဒီးကစၢ်ယွၤကဆိၣ်ဂ့ၤဝဲဒၣ်သုကိးဒံနီၢ်ဂၤဒဲးဒီး မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်တက့ၢ်နီၤ. တၢ်ဘျုးကိးဂၤဒဲးနီၤ.